ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲပူလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုးန့ၣ် မ့ၢ်ဝဲဒၣ် ဆ့ကၤကၠၤက့ၤတဘ့ၣ်လၢ ယအဲၣ်ဒိးသီ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဘၣ်အမဲာ်သၣ်ချံဘျီဒုန့ၣ် အဝဲနီၣ်ထီၣ်အသးန့ၣ်လီၤ. တုၤလၢအနီၣ်ထီၣ်သး အကၠီၣ်ထီၣ်အမဲာ်ချံဘျီဒုန့ၣ် အထံၣ်လၢအမိၢ်တဂၤ တီဃာ်ဒီးထံတတီဒီး ဂဲၤဆၢထၢၣ်လၢအကပၤန့ၣ်လီၤ. ဖိခွါ, ဂဲၤဆၢထၢၣ်, ဂဲၤဆၢထၢၣ်, ဘၣ်ကိးဂဲၤဆၢထၢၣ်နၤကီတၢ်ဒုး. အခါအံၤ လၢထံကျိကၢၢ်န့ၣ်န့ၣ် လ့ၣ်လၢကဟဲပှ့ၤဝၢ်, ကါလၢကဟဲတီဝၢ်သ့ၣ်တဖၣ် ဟဲတုၤဒီဒူၣ်လံ. အဃိသတးန့ၣ်ဖိခွါ, မၤမ့ၢ်ချ့, လၢန့ၣ်ပှၤမၢနလဲၤဃီၤမ့ၢ်ချ့. အဝဲ ဂဲၤဆၢထၢၣ်ဆ့ၣ်နီၤဒီး ထိးကၠီကွံာ်ထံလၢအမဲာ်သၣ်လိၤဘျီဒုန့ၣ် အထူၣ်အပျၢ်ဆှိၣ်ဒီတဂၤလၢာ်န့ၣ်လီၤ. အီ, ဖဲမဟါ ယလီၤဘှံးလီၤတီၤဒီး ယဆ့ၣ်နီၤအိၣ်ဘှံးအိၣ်သါဖဲ တၢ်ဆ့ၣ်နီၤလီၢ်တလီၢ်အံၤဘျီဒုန့ၣ် ယမံကမၣ်လီၤယသးမုၢ်. အဝဲသ့ၣ်အတၢ်အိၣ်မူန့ၣ် အမံလၢမုၢ်နၤခီ, အမံမ့ၢ်မုာ်ဘၣ်ဆၣ်သနာ်က့န့ၣ် မ့ၢ်ပၢၢ်ထီၣ်က့ၤလၢဂီၤခီတကပၤန့ၣ် လီၤဂာ်ဒ်သိးဒီး ပှၤတီၢ်ပှၤလၢနီၣ်လဲၤဒီတဂၤလၢာ်လီၤ. အထူၣ်စိၣ်အပျၢ်စိၣ် လိၤတကံတကးဒီတဂၤလၢာ်န့ၣ်လီၤ. ဘၣ်ဆၣ်သနာ်က့ အဝဲတခဲတၢ်သ့ၣ်တဖၣ်အံၤဘၣ်. အဝဲဆိကမိၣ်ထီၣ် တဘၣ်နီတမံၤဘၣ်ယဲ, ယမ့ၢ်တုၤလၢထံကျိကၢၢ်န့ၣ် ယတီထီၣ်ဝၢ် မ့ၢ်တုၤထီၣ်လၢကါပူၤ နီၣ်ခံကဒိၣ်ဘျီဒုန့ၣ် တၢ်ထူၣ်စိၣ်ပျၢ်စိၣ်သ့ၣ်တဖၣ်အံၤ လီၤမၢ်ကွံာ်လၢာ်လီၤ. ဟံးန့ၢ်ဖျီၣ်ခံတဘ့ၣ်လၢအမိၢ်ယိၤဃီၤန့ၢ်အီၤအံၤဘျီဒုန့ၣ် ကရီကဒါကူထီၣ်က့ၤဖျီၣ်ခံဖုခီၣ်ဒီး လဲၤစံၣ်ဃီၤလၢထံကျိကၢၢ်နံၤန့ၣ်လီၤ. တုၤလၢအလဲၤစံၣ်တုၤလၢထံကျိနံၤဘျီဒုန့ၣ် အံၤ, ယမိၢ်တဲယၤအံၤမ့ၢ်မုာ်, လ့ၣ်အီၤဒီးဒီဒူၣ်, ကါအီၤဒီးဟဲတုၤဒီဒူၣ်, မ့ၢ်ဘျီဒုန့ၣ် ဒီးပှၤပှ့ၤတၢ်ကစၢ် ဒီးပှၤယီၤတၢ်ကစၢ် လၢထံကျိနံၤန့ၣ် လၢထိအဖီခိၣ်န့ၣ် ယီၤဝၢ်လ့ၣ်ထီၣ်လ့ၣ်လိၤ တဲသကိး ဝၢ်အလုၢ်အပှ့ၤဟီနီၤ ဘံဘူကၠီၤသၢပြးကလး အဟ့ၣ်, ယသကိးဖိထီၣ်သ့ၣ်မး, ယီၤထီၣ်ဝၢ်လၢကါတခိၣ်ပူၤလံမုၢ်. ဖိဒိၣ်, တၢ်ဖိဒိၣ်ထူနံၤ, လၢအံၤ လၢအံၤ. မုၢ်ဂၤတဂၤအအိၣ်လၢထိအဖီခိၣ်ဒီး ကိးကၠိထူနံၤန့ၣ်လီၤ. မုၢ်ဂၤတဂၤအံၤန့ၣ် အဝဲမ့ၢ်ပှၤမၤဆါအီၣ်ဝၣ်တဂၤမ့ၢ်နီၤ, အမ့ၢ်န့ၣ် ဝၣ်ဖီၣ်သဲ, ဝၣ်သထ့ယါဒီး ဝၣ်သထ့ ဝၣ်ဖီၣ်သဲတဂၤအံၤန့ၣ် ဝံဃာ်ဒီးက့ထၢၣ်တဖျၢၣ်ဘျီဒုန့ၣ် ဟဲလၢန့ၣ်တဂၤဒီးတဲပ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 ဲ, ဟဲလၢတဂၤဒီးတဲပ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 ဲ, အတၢ်ဖံးတၢ်မၤသ့ၣ်တဖၣ်စိာ်တပှၢ်လီၤ. ကဲ, တၢ်ဖိဒိၣ်ထူနံၤ, တဂီၤညါအံၤနစဲးခံရၤလဲၣ်. ဝၣ်သထ့ဝၣ်ကစၢ်တဂၤအံၤန့ၣ် နဲၣ်လီၤဝၣ်ဘျီဒုဒီး, ကဲ ထူနံၤ, အံၤ, လၢအံၤတကပၤ ဝၣ်ယဲၢ်ကဒိၣ်နီၤ, တီထီၣ်လၢကါတခိၣ်ပူၤန့ၣ်, ကါအလွဲၢ်လါနီၤ, တီထီၣ်န့ၢ်အီၤမ့ၢ်ချ့. ဖဲန့ၣ်နီၤ ဝၣ်သထ့တဂၤအံၤ တဲဒၣ်ဒီးအဖီၣ်သဲဘျီဒုန့ၣ်, အဖီၣ်သဲဟီဒုန့ၣ် ပှၤဟဲပှ့ၤဝၣ်လၢအအိၣ်သ့ၣ်တဖၣ်ယၤဒီးနီၤ, ကဲ ကဲ ကဲ, ဟဲဆ့ၣ်နီၤ, အိၣ်ဘှံးအိၣ်သါလၢအံၤ, အီထံချီ, တကၠိၢ်ဖိန့ၣ်ဝံၤလီၤ. တၢ်ဖိဒိၣ်ထူနံၤန့ၣ် ပမၢအီၣ်ညီနုၢ်အီၤဖဲအံၤလီၤ. အဝဲန့ၣ်ချ့မး အမၤတၢ်မၤသ့ၣ်ပ့ၢ်ဆှါ, ဂ့ၤမး, ကၠိၢ်ဖိန့ၣ်ဝံၤလီၤနီၤ. သထ့မုၣ်ပှၢ် ဝၣ်သထ့မုၣ်ပှၢ်န့ၣ် တဲဒၣ်ဒီး ဖီၣ်သဲသ့ၣ်ပှၤပှ့ၤတၢ်ဖိဒီး ပတြၢၤဝဲဒၣ် ပှၤယီၤဝၣ်ဖိထူနံၤန့ၣ်လီၤ. ဖဲန့ၣ်နီၤ ပှၤမံၤလၢထူနံၤတဂၤအံၤ လၢတၢ်သူၣ်ခုသးခုအပူၤ, ကဲ, ယဟဲတုၤတထံၣ်ဃီန့ၣ် ယန့ၢ်ဝၣ်ယဲၢ်ကဒိၣ်လံ, ယကယီၤဘၣ်ဝၢ်ယဲၢ်ကဒိၣ်ညါယၤဒီး ထူနံၤတဂၤ ဘံထီၣ်အထဲကူလၢအခိၣ်သၣ်ဃံလိာ်ဃံးဃံးဘျီဒုန့ၣ် ဖုလီၤလၢထံကျါဒီး ကျီတဲာ်ဝဲဒၣ်ဆှါလၢအဘံဃာ်သး ဘံကဒိၣ်ဃာ်သးဒီး ထိသ့ၣ်တဖၣ်အံၤန့ၣ်လီၤ. ထူနံၤကျီတဲာ်က့ၤဆှါသ့ၣ်မနုၤသ့ၣ်ဝံၤလီၤဒုန့ၣ် ဝၣ်အကဒိၣ်သ့ၣ်တဖၣ်အံၤ ဘၣ်ဟဲက့ၤတွံၢ်ဃီၤလၢထံကျိနံၤကယီကယီန့ၣ်လီၤ. ခီပညီန့ၣ် အဝဲသ့ၣ်ပာ်ဃာ်အဝၣ်န့ၣ် အဘၢၣ်စၢၤအိၣ်ဒီးထံကၢၢ်နံၤတစဲးဖိ. ထူနံၤဟဲက့ၤတွံၢ်ဃီၤဝၣ်ကဒိၣ်လၢထံကျိနံၤတခီခီဒီး ပျၢ်မဲာ်ပျၢ်နါဒီး တပျုာ်ဝံၤအကိာ်ပူၤန့ၣ်လီၤ. တုၤလၢအမဲာ်သၣ်ဘၣ်ကၠီၣ်ဒီးထံဘျီဒုန့ၣ် ထူနံၤဖှံထီၣ်လံ. ထူနံၤန့ၣ် အမ့ၢ်မၤတၢ်မၤန့ၣ် ပှၤတဂၤအံၤအမၤတၢ်မၤဆူၣ်မး, မ့ၢ်မၤတၢ်မၤန့ၣ် တကးသိးပှၤအဂုၤအဂၤဘၣ်. မၤတပှၢ်ပှၤတဲဝဲဒၣ်, မၤသံလိာ်သးဒီးတၢ်မၤဒုး ကဘၣ်မ့ၢ်ပှၤကၢ်သိးထူနံၤသ့ၣ်တဖၣ်အံၤလီၤ. မၤတၢ်မၤန့ၣ် အဆီၣ်ခိၣ်တသ့ဘၣ်, အိၣ်ခူသူၣ်သးအိၣ်ကဒု, မၤဃံမဲာ်အီၤဒီးတသ့ဘၣ်နီၤ. မ့ၢ်ဘၣ်ဆၢထီၣ်ဒီးတၢ်ဖံးတၢ်မၤန့ၣ် မၤတဲာ်သူၣ်တဲာ်သး, မၤလၢာ်သူၣ်လၢာ်သးလီၤ. အဃိသတးဒီးထူနံၤန့ၣ် အခါအံၤနၤအံၤသ့ၣ်န့ၣ် အဝဲအဲၣ်ဒိးမၤတၢ်မၤလံနီၤ. အဲၣ်ဒိးယီၤလၢာ်ဝံၤ ဝၣ်ယဲၢ်ကဒိၣ်အံၤဘျီဒုန့ၣ် ဘၣ်သးန့ၢ်အါထီၣ်ဒီး ဘၣ်သးယီၤဒံးကန့ၣ်ယါဒီးနီၤ. ထူနံၤ ဂီၤထီၣ်ဝၣ်လၢကါပူၤတဖျၢၣ်ဝံၤတဖျၢၣ်ဒီး ဝၣ်တဘိဝံၤတဘိဒီး တၢ်တကျၢၤသးဘၣ်အီၤဒံးဘၣ်နီၤ. ထူနံၤ ယီၤထီၣ်ဝၣ်လၢဖံဘၣ်ခိၣ်ဘျီဒုန့ၣ် ဆဲးဖှီးထီၣ်ဝၣ်သ့ၣ်တဖၣ်အံၤလၢကါပူၤန့ၣ်မ့ၢ်နီၤ. လၢဖံဘၣ်ခိၣ်လိၤန့ၣ် ဆီၣ်ဖှီးထီၣ်ဝၣ်လၢကါပူၤ. ပှၤကွၢ်ဒုးတၢ်အံၤ အဖံဘၣ်ခိၣ်မ့ၢ်ဘၣ်ကိးပူၤဒီးဝၣ်ကနၣ်သ့ၣ်နၤသ့ၣ်ဒုးတၢ်အံၤ ပှၤဘၣ်ယိၣ်ဒၣ်ပှၤဘ့ၣ်တဃဲၤလၢအဂီၢ်မ့ၢ်နီၤ. သနာ်က့မ့မ့ၢ်လၢထူနံၤဟီဒုန့ၣ် တကးဘၣ်. မ့ၢ်ဘၣ်ကိးဘၣ်ကွၢ်ဘၣ်ကိးတစဲးတမှဲၤနာ်က့သ့ၣ်န့ၣ် ထူနံၤတခဲဘၣ်. အရ့ဒိၣ်လၢကန့ၢ်စ့တၢ်မၤကဝံၤချ့ချ့ဒီး ကန့ၢ်တၢ်မၤလၢအသီအသီကွ့ၢ်ကွ့ၢ်အဂီၢ်လီၤ. အသကိးဖိထၣ်အီၤ အတၢ်တဲကၠိအီၤလၢ ထူနံၤ, မၤကယီကယီက့ၢ်သု, တၢ်မၤန့ၣ် နဘၣ်မၤဒီဒူၣ် နဘၣ်မၤတစိၤနသးလီၤ. ဘၣ်မၤအိၣ်ဘှံး မၤအိၣ်ဘှံးက့ၢ်ဧါ. အသကိးဖိထၣ်န့ၣ် အတၢ်တဲကၠိအီၤဒ်န့ၣ်ဘျီဒုး, မ့မ့ၢ်လၢထူနံၤဟီဒုးန့ၣ် အါထီၣ်ကိာ်ပူၤဒီး ဖဲလၢကတဲက့ၤအသကိးဖိထၣ်တၢ်အဆၢကတီၢ်န့ၣ် နၢ်ဟူလၢ ဆိုင်ကယ် ဟဲသီၣ်တခိၣ်ဒီး ထူနံၤတဂၤ ကွၢ်ဃီၤတၢ်လၢ ဆိုင်ကယ် ဟဲသီၣ်အိၣ်တကပၤအံၤန့ၣ်လီၤ. ဖဲန့ၣ် ဝၣ်သထ့မုၣ်ပှၢ်အဖိခွါတဂၤ ဟဲဒိးဒီး ဆိုင်ကယ် ဂီၤဂီၤဖိတခိၣ်န့ၣ်လီၤ. ထူနံၤ ကွၢ်ယိၤကွၢ်ထီဒီး ကွၢ်အီပီအီရီၤဘၣ် သထ့မုၣ်ပှၢ်အဖိခွါ ဟဲဒိးဒီး ဆိုင်ကယ် တဂၤအံၤန့ၣ်လီၤ. ဘၣ်ဆၣ်သနာ်က့ ထူနံၤကွၢ်ထံအီၤန့ၣ် တမ့ၢ်လၢထူနံၤကွၢ်အ ဆိုင်ကယ် တခိၣ်အံၤဂ့ၤအဃိ တၢ်ဃၣ်ဃၢၤအဃိဒုတမ့ၢ်ဘၣ်. ထူနံၤကွၢ်ဂ့ၤကတၢၢ်န့ၣ် ဆ့ကၤလၢအသီဃာ်ဝဲဒၣ်လၢအလိၤတဘ့ၣ်န့ၣ်လီၤ. ဆ့ကၤတဘ့ၣ်အံၤန့ၣ် အကဲဝဲဒၣ်ဆ့ကၤ jean, ဆ့ကၤ jacket ယါဒီးနီၤ, ဆ့ကၤအညၣ်လၢ jean အညၣ်, ဆ့ကၤစုထီ, ဒ်သိးဒီးပှၤဟးနီမီတီပိၤသ့ၣ် ပှၤသီဝဲမ့ၢ်နီၤ, အိၣ်ဒီးနုၢ်ချံတဖျၢၣ်တဖျၢၣ်, အဘ့ၣ်အီၤဒီးတီၢ်ယါဒီး ဆ့ကၤဝဲန့ၣ်, သနာ်က့သ့ၣ်န့ၣ် တဲဝဲဒၣ်မ့မ့ၢ်လၢသထ့ဖိခွါသီဆ့ကၤတဘ့ၣ်ဟီဒုန့ၣ် ဆ့ကၤ jean, ဆ့ကၤ jacket မ့ၢ်နီၤ, အလွဲၢ်ဟီဒုန့ၣ် မၤသးဝါဃးဝါဃးန့ၣ်လီၤ. ဖဲန့ၣ် ထူနံၤန့ၣ် အကွၢ်ထံကွၢ်ဆး ဝၣ်သထ့အဖိခွါ အဆ့ကၤလၢအသီဃာ်ဝဲဒၣ်တဘ့ၣ်အံၤဘျီဒုန့ၣ်, ထူနံၤတဂၤ က့ၤစိလီၤကွၢ်က့ၤ အကစၢ်အသးန့ၣ်လီၤ. တုၤလၢအကွၢ်လီၤက့ၤအသးလီၤဒုန့ၣ် ခီဖျိလၢအယီၤထီၣ်ဝၣ် အတီၣ်ထီၣ်ဝၣ်လၢကါပူၤ ဝၣ်ဟီဒုန့ၣ် ဘုးတၢ်ဒီးကပ့ၤသ့ၣ်မနုၤသ့ၣ်ဘျီဒုဒီး အလိၤ ဘၣ်အၢသူဒီတဂၤလၢာ်ယါဒီးနီၤ, ဘၣ်အၢဒီးကပ့ၤလီၤဒုန့ၣ်, သနာ်က့သ့ၣ်န့ၣ် ထူနံၤတဂၤ လၢအတၢ်ဆိကမိၣ်ပူၤမ့ၢ်ဂ့ၤ, လၢအတၢ်မံမီၢ်ပူၤမ့ၢ်ဂ့ၤ, အသီဘၣ် ဆ့ကၤ jean, ဆ့ကၤ jacket တဘ့ၣ်အံၤ ထီဘိန့ၣ်လီၤ. ဝ့ၢ် ထူနံၤ တၢ်ဖိဒိၣ်, နမၤမနုၤဒ်လဲၣ်, တီၣ်ထီၣ်ဝၣ်မ့ၢ်ချ့သု, လၢအံၤဝၣ်ကစၢ်အူခိးတၢ်လံဒီး, ဖဲန့ၣ်ဘၣ်ဒီးထူနံၤတဂၤ ဘၣ်ပာ်ပတုာ်ကွံာ်အတၢ်ဆိကမိၣ် ဝံၤလီၤဒုန့ၣ် ကရီကဒါ ဖှီးထီၣ်ကဒီးဝၣ်လၢကါပူၤန့ၣ်လီၤ. ထူန့ၣ်န့ၣ်နီၤ မ့ၢ်ပှၤတဂၤလၢအသူၣ်ဂ့ၤသးဝါ အသူၣ်ဘျၢအသးဘျၢ, ဘၣ်ဆၣ်သနာ်က့မ့ၢ်ပှၤတဂၤလၢ အသူၣ်ချ့သးချ့မ့ၢ်နီၤ, မ့ၢ်တဘၣ်ဘၣ်ဒုးတတူၢ်လိာ်ဘၣ်. မ့ၢ်ပှၤတဂၤလၢအဲၣ်တၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့န့ၣ် အတၢ်ဂံၢ်စံးဘါစၢ်အိၣ်တခါအီၤဒုးန့ၣ် မ့ၢ်ပှၤတဂၤလၢအသူၣ်ချ့သးချ့, မ့ၢ်ဘျီဒုးန့ၣ် ကစၢ်သးတမံသးတမုာ်လီၤကစၢ်သးဘၣ်ဟီနီၤ. ဘျီဒုးန့ၣ် တဘျီတခီၣ်န့ၣ် မ့ၢ်အသးပှံၢ်ထီၣ်က့ၤမနုၤဒ်လဲၣ်, မ့ၢ်အသးဟဲထီၣ်တၢ်လၢခီဖျိလၢမနုၤဒုးဃိလဲၣ်န့ၣ်မးန့ၣ် အကစၢ်တသ့ၣ်ညါလီၤအသးဘၣ်. ထူန့ၣ် ကွံာ်ထီၣ်ဝဲလၢကါပူၤ ကျါမးကျါ, ကျိၤမးကျိၤန့ၣ်လီၤ. ကွံာ်ထီၣ်ဝဲလၢကါပူၤတခီခီဒီး တဲထွဲပၠးဝဲဒၣ်လၢ လွဲပာ်စၢၤဝဲဧၢ, ကွံာ်ထီၣ်ဒီးကျိၤ, လွဲပာ်စၢၤ ဆ့ကၤကၠၤက့ၤ, တၢ်အံၤနသ့ၣ်ညါယၤက့ၤဧါ, ယၤအံၤ ပှၤကိးယၤလၢထူန့ၣ် ထူန့ၣ်နီၤ. ထူန့ၣ်န့ၣ် ကွံာ်ထီၣ်ဝဲတခီခီဒီး တဲသကိးတၢ်ဒီးဝဲန့ၣ်လီၤ. တုၤလၢအယီၤဝဲဝံၤ တၢ်မၤဝံၤခဲလၢာ်ခဲဆ့ဘျီဒုန့ၣ် သထ့မုၣ်ပှၢ်ထုးထီၣ်ဟ့ၣ်အီၤစ့ဘျီဒုဒီး ထူန့ၣ်တဂၤ ပံပ့ၤထီၣ်ဒီးစ့လၢအယီၤဝဲန့ၢ်သ့ၣ်တဖၣ်အံၤလၢဃံးဃံးဘျီဒုန့ၣ် ဟးက့ၤလၢအဟံၣ်န့ၣ်လီၤ. ဟံၣ်နာ်က့ၤသ့ၣ်န့ၣ် ပတဲလၢဟံၣ်တသ့ဘၣ်, ကဲဝဲဒၣ်ဒဲဖိကၠီၣ်လီၤမးနီၤ. အဝဲသ့ၣ်အဒဲဖိကၠီၣ်န့ၣ် ဘီးဆၢထၢၣ်ဃာ်ဝဲဒၣ်ဒီးအထူၣ်ဒီး ဝၣ်ကျုၢ်လၢ မၤသးအဘ့ၣ်တီၣ်ထီၣ်တစဲးဖိမးနီၤ. အဒူၣ်နာ်က့ၤသ့ၣ်န့ၣ်ဒီးဝၣ်, အခိၣ်ဒိအီၤဒီး ကဟံးလၢ်သ့ၣ်လီၤ. ကဲဒဲဖိကၠီၣ်လီၤယၤဒီး ထူန့ၣ်န့ၣ် က့ၤဃီၤလၢအဟံၣ်ဘျီဒုန့ၣ် က့ၤစံၣ်ဃီၤတခီခီဘျီဒုန့ၣ် တချုးလၢအက့ၤတုၤလၢအဟံၣ်ဒံးဘၣ်န့ၣ်, မိၢ်ဧၢ, မိၢ်, ယဖၢလီၤဘဲလံ, ယဖၢလီၤဘဲလံ. ထူန့ၣ်တဂၤ ကိးပသူဒ်န့ၣ်တခီခီဒီး က့ၤစံၣ်နုာ်လီၤလၢဟံၣ်လီၢ်ခံန့ၣ်လီၤ. ထူန့ၣ် ဟံးန့ၢ်လီခီစလိဖးဒိၣ်တဘ့ၣ်ဒီး ဘုးလီၤမ့ၤလၢပူၤန့ၣ်လီၤ. ကသူဒု ကသူအိၣ်တခွးလီၤ. ကသူတအိၣ်အါမံၤအါမျိုးဘၣ်. ထူန့ၣ် ဟံးထီၣ်ညၣ်ကသူဖီဆံၣ်တခွးအံၤဒီး လူလီၤလၢအမ့ၤအဖီခိၣ်ခဲလၢာ်ခဲဆ့န့ၣ်လီၤ. တုၤလၢအလူလီၤကသူဝံၤဘျီဒုန့ၣ် ထူန့ၣ် ဆ့ၣ်နီၤလီၤလၢဟီၣ်ခိၣ်လိၤဘၣ်ဘၣ်ဒီး ကဲ, အဝဲအံၤမး မ့ၣ်အူကဘၣ်ကဲၤထီၣ်နၤ. ထူန့ၣ်တဲဝဲဒၣ်ဒ်န့ၣ်ဘျီဒုန့ၣ် သံးထီၣ်မ့ၤလၢကိာ်ပူၤတမီဘၣ်တမီန့ၣ်လီၤ. ဖဲန့ၣ်ဆၢကတီၢ်န့ၣ် အမိၢ်ဟဲလၢအအိၣ်ဘျီဒုန့ၣ် ဖိခွါထူန့ၣ် အီၣ်ဒီးအီၣ်ဝဲကယီကယီမး, မ့ၢ်နအီၣ်က့ၤတၢ်ဒ်လဲၣ်, မ့ၢ်နလီၤဒိဟီဧါ, ဖိနုာ်လီၤလၢနပူၤဟီဧါ, အါမိၢ်, ဖိနုာ်လီၤဒ်လဲၣ်, ဖိမ့ၢ်နုာ်ဒုး နမ့ၤတကပၤအံၤန့ၣ် တမ့ၢ်လၢအကယၢဘၣ်, နဘၣ်ဖီအါထီၣ်နီၢ်ဆါဒံး. မိၢ်မိၢ်တဲနၤန့ၣ် မိၢ်မိၢ်ဘၣ်ယိၣ်လၢ ညၣ်ဃံကကတၢၢ်လၢနကိာ်ယူၢ်ဘိပူၤဟီ, အီၣ်ဒီးအီၣ်ယၤ, အီၣ်န့ၣ်အီၣ်မ့ၢ်ဂ့ၤ, မ့ၢ်နကရီပဲပီယ့ၢ်မနုၤဒ်လဲၣ်. ထူန့ၣ်ကွၢ်ထီၣ်အမိၢ်မဲာ်ဒီး သံးထီၣ်မ့ၤလၢကိာ်ပူၤတခီခီဒီး နံၤကမှံထီၣ်ပၠးအမိၢ်န့ၣ်လီၤ. မ့ၢ်န့ၣ်လီၤ, လၢထူန့ၣ်ကအီၣ်ကကါအံၤတကါက့ၤ, ဘၣ်မနုၤဃိလဲၣ်, စးထီၣ်လၢဖၢမုၢ်ဂီၤန့ၣ် တအီၣ်ဘၣ်မ့ၤနီတထံၣ်ဒံးဘၣ်တမ့ၢ်ဧါ. တၢ်မၤမ့ၢ်တအိၣ်လၢၤဘၣ်, ပှၤဟဲပှ့ၤဝၣ်သ့ၣ်မနုၤသ့ၣ် က့ၤမ့ၢ်လၢာ်မးဒီး အဝဲသ့ၣ်အီၣ်ဘၣ်မ့ၤန့ၣ်လီၤ. ခီပညီန့ၣ် ပှၤဟဲပှ့ၤဝၣ်မ့ၢ်အိၣ်တုၤလီၤလၢမုၢ်ဟါလီၤဒီး အဝဲသ့ၣ်ဘၣ်တီၣ်ထီၣ်ဝၣ်တုၤလၢမုၢ်ဟါလီၤလီၤ. ဘၣ်ကိးနံၤနံၤန့ၣ်မးန့ၣ် အဝဲသ့ၣ်တအီၣ်ဘၣ်မ့ၤဘၣ်. တုၤလၢပှၤက့ၤလၢာ်မးဒီး အဝဲသ့ၣ်အီၣ်ဘၣ်မ့ၤလီၤတမ့ၢ်ဧါ. ထူန့ၣ်အီၣ်မ့ၤဝံၤဘျီဒုန့ၣ် ထုးထီၣ်စ့ 15 ဘးလၢအထဲကူဖၢၣ်ပူၤဘျီဒုဒီး ဟ့ၣ်လီၤအမိၢ်န့ၣ်လီၤ. မိၢ်ဧၢ, တနံၤညါအံၤ တီၣ်ထီၣ်ဘၣ်ဝၣ်ယဲၢ်ကဒိၣ်လီၤနၤ. တနံၤညါအံၤ ပှၤယီၤတၢ်ဖိအါက့ၤနၤမိၢ်. အီ ဖိခွါဧၢ, ယီၤဘၣ်ယဲၢ်ကဒိၣ်ညါဒီး ဘၣ်လံ. စ့ 15 ဘးအံၤန့ၣ် ပသူအီၣ်န့ၢ်ခံသီသၢသီညါ. ထူန့ၣ်အီၣ်မ့ၤဝံၤဘျီဒုန့ၣ် ဆ့ၣ်နီၤလၢသ့ၣ်တထူၣ်ခီၣ်ထံးဒီး စူၢ်လီၤပျိၢ်န့ၣ်လီၤ. အါ, မုာ်ဒၣ်ဒုး. ဖဲန့ၣ်အဆၢကတီၢ်န့ၣ် အမိၢ်တဲအီၤလၢ ဖိ ဖိခွါဧၢ, သီထီၣ်ဝဲ နဆ့ကၤစိာ်စဲး ဆ့ကၤလဲၤပၠးမ့ၢ်ဝံၤမး, မံဝဲမး, နဟဲက့ၤထီၣ်လၢထံကျါအခါအံၤလီၤတမ့ၢ်ဧါ. နမံလၢဘ့ၣ်ဆ့ကါန့ၣ်တဂ့ၤသု, တၢ်ချံကဘၣ်နၤခဲကီး နအိၣ်တဆူၣ်ဘၣ်န့ၣ် ကကဲထီၣ်တၢ်ကီတၢ်ခဲခီလီၤလီၤလီၤ. မ့မ့ၢ်လၢထူနံၤဟီဒုန့ၣ် တဲက့ၤအမိၢ်လၢ ဆ့ကၤစိာ်စဲးသ့ၣ်ယတသီၣ်ဘၣ်, ယတသီၣ်ဆ့ကၤဘၣ်, မိၢ်ယတဘၣ်သးသီၣ်ဆ့ကၤဘၣ်. ယပှ့ၤဆ့ကၤကၠ့, ဆ့ကၤယၤက့ၤတဘ့ၣ်န့ၣ် မ့ၢ်န့ၢ်မး ယကသီၣ်ဆ့ကၤလီၤ. တုၤလၢအတဲအမိၢ်ဒ်န့ၣ်လီၤဒုန့ၣ်, ထူနံၤအမိၢ်န့ၣ် ဆၢကဒုလီၤမဲာ်ဒီး တဲက့ၤဖိလၢ ဖိခွါ, နတဲဆ့ကၤတဘ့ၣ်ဃီဖဲ ဝၣ်သထ့မုၣ်ပှၢ်အဖိခွါသီၣ်ဝဲဒၣ်တဘ့ၣ်န့ၣ်ဧါ. မ့မ့ၢ်ဆ့ကၤတဘ့ၣ်န့ၣ်ဒုး မိၢ်မိၢ်ကွၢ်ဘၣ်ဂ့ၤလၢဖိခွါ, ဝါဃးဝါဃး, အဘ့ၣ်တီၢ်မနၤတီၢ်, ဒီးတၢ်ကိၢ်တၢ်ဂီၤယါနကမၤမနုၤလဲၣ်ဖိခွါ. မိၢ်ဧၢ, နသ့ၣ်ညါမနုၤဒ်လဲၣ်. တၢ်န့ၣ်ဆ့ကၤကၠ့, ဆ့ကၤတၢ်ဘ့ၣ်, ဆ့ကၤယၤက့ၤ, နသ့ၣ်ညါမနုၤဒ်လဲၣ်မိၢ်ဧၢ, တၢ်န့ၣ်အပှ့ၤဒိၣ်မး. ဘၣ်လံဘၣ်လံမိၢ်, နတဲယၤဒ်အံၤန့ၣ်, ကျိၣ်ဖိစ့ဖိလၢယဃု ယဟ့ၣ်လီၤနၤသ့ၣ်တဖၣ်အံၤန့ၣ် အမိၢ်, နတစူၤနီတဘျီဘၣ်. နဖိမုၣ်လၢဝဲတဂၤမ့ၢ်ဟးက့ၤဟီၣ်ပၠးနၤန့ၣ် နဟ့ၣ်လီၤကွံာ်, နဖိမုၣ်ဆံးလၢန့ၣ်တဂၤမ့ၢ်ဟးက့ၤကအုကစွါပၠးန့ၣ် နထုးထီၣ်ဟ့ၣ်လီၤလံ. နဖိမုၣ်လၢအနိးစၢၤတဂၤ မ့ၢ်ဟးက့ၤတဲပၠးတၢ်ကီတၢ်ခဲဧါ, မ့ၢ်ဟးက့ၤဟီၣ်ထီၣ်ယၢၤထီၣ်န့ၣ် နထုးထီၣ်ဟ့ၣ်လီၤလဲၤလဲၤလီၤမုၢ်မိၢ်. အိ, ဖိခွါဧၢ, တၢ်န့ၣ်နဒ့မုၣ်ဧါ, အဝဲသ့ၣ်ကဲပိာ်မုၣ်တမ့ၢ်ဧါ. ဒီးယဒ့မုၣ်ဒုးမ့ၢ်လံအမိၢ်, ဒီးယဒ့မုၣ်န့ၣ် အကဲပိာ်မုၣ်န့ၣ်မ့ၢ်လံ. ဒီးတမ့ၢ်မုၣ်ကနီၤနီတဂၤလၢၤ, တမ့ၢ်အိၣ်ဒီးနၤနီတဂၤလၢၤ, အိၣ်ဒီးအဒံၣ်အဖိအဖိအဝၤလၢာ်လံ. အဝၤသ့ၣ်တဖၣ်န့ၣ် မ့ၢ်လဲၤအိၣ်လဲၤက့ၤတုၤက့ၤဖဲလဲၣ်. မိၢ်ဧၢ, ကျိၣ်ဖိစ့ဖိလၢယဃုန့ၢ် ယဟ့ၣ်လီၤနၤသ့ၣ်တဖၣ်အံၤန့ၣ် နမ့ၢ်တစူၤဘၣ်, နမ့ၢ်ဆဲးဟ့ၣ်လီၤ ဒ့မုၣ်သ့ၣ်နၤသ့ၣ်ကကန့ၣ်ဒုး, ယၤဒုးတဃၣ်ညါအံၤန့ၣ်တဲတဂ့ၤ, ဘၣ်ဒီးနီၢ်တဃၣ်ဒီးမးန့ၣ် ယတသီၣ်ဘၣ်ဆ့ကၤကၠ့ ဆ့ကၤယၤက့ၤတဘ့ၣ်န့ၣ်ဘၣ်ပၠးလဲၣ်. ထူနံၤတဂၤ မံနီၤပိာ်သန့ၤထီၣ်အသးဒီးသးမိၢ်ကျ့ၤအထူၣ်ဘျီဒုန့ၣ်, လၢတၢ်သူၣ်ဆံးသးဆံးပူၤ, လၢတၢ်သူၣ်ဟးဂီၤသးဟးဂီၤပူၤ, တဲက့ၤအမိၢ်ဒ်န့ၣ်န့ၣ်လီၤ. မ့မ့ၢ်လၢအမိၢ်အီၤဒုန့ၣ် ကွၢ်ဃီၤဖိခွါထူနံၤမဲာ်ဒီး သးကညီၤဘၣ်ဖိခွါထူနံၤဘျီဒုန့ၣ်, ဖိခွါ, နၤန့ၣ်နမ့ၢ်ဖိခွါဒိၣ်ကတၢၢ်လီၤ. မိၢ်မိၢ်ဖိခွါအိၣ်တဂၤလီၤ. မိၢ်မိၢ်ဘၣ်သးပှ့ၤန့ၢ်ဝဲယၤ. မိၢ်ဘၣ်သးစ့ၢ် မိၢ်မိၢ်ဘၣ်သးဒုးကူဒုးသီၣ်နၤလၢအပျၢ်စါလၢအဂ့ၤလဲၣ်လဲၣ်လီၤယၤဒီး, ဘၣ်ဆၣ်သနာ်က့ ဖိခွါဧၢ, တၢ်နဟဲကတၢၢ်ထီၣ်ဘၣ်လၢ နမိၢ်ပှၤဖှီၣ်ဖိဒ်သိး ယၤတဂၤအံၤအိၣ်ဝဲ ဖိခွါ. အဃိသတးဒီးနတၢ်ဘူၣ်နတၢ်ဟဲဝံ တဂ့ၤဘၣ် ဖိခွါ. တၢ်နမိၢ်သ့ၣ်အံၤဖှီၣ်လီၤ. အၢယၤဒီးဖိခွါဧၢ, တဘျီညါအံၤန့ၣ်ဧါ, ဖိခွါမၤတၢ်မၤန့ၢ်စ့သ့ၣ်တဖၣ်န့ၣ် မိၢ်မိၢ်ကစူၤဂၤဒၣ်ဝဲနီၤ. ပကပဲာ်ဖးနီၤဖးလီၤက့ၤလၢ ဟံၣ်ဃီ တၢ်လဲၤတရံးသးအဂီၢ်, မ့ၢ်ဘျီဒုန့ၣ် မိၢ်မိၢ်ကစူၤန့ၢ်ဒၣ်ဝဲနၤနီၤ ဖိခွါနီၤ. မ့ၢ်ကၢ်န့ၣ်ဖိခွါ, နတဲဆ့ကၤနၤဒုးက့ၤက့ၤလဲၣ်. တမ့ၢ်ဘၣ်မိၢ်, ဆ့ကၤယၤက့ၤ. အၢ နတဲတခါန့ၣ် တဘ့ၣ်န့ၣ်စါလဲၣ်ဖိခွါ. ဆ့ကၤလၢယစဲးတခါန့ၣ်ဒုး တဘ့ၣ်လွံၢ်ပီၢ်ဧါမိၢ်. ဟါ, ပျုၢ်ကလာ်, ထူနံၤ, ဖိခွါ, မ့ၢ်နပျုၢ်လံဧါဟါ, ဆ့ကၤတဘ့ၣ်ဒီးလွံၢ်ပီၢ်ညါ. ဒီးမိၢ်ဧၢ, စ့လၢယမၤတၢ်မၤန့ၢ်သ့ၣ်တဖၣ်န့ၣ် နမ့ၢ်စူၤန့ၣ် အခါအံၤ ယပှ့ၤသီၣ်န့ၢ်ခံဘ့ၣ်သၢဘ့ၣ်လံဧါ. ထဲနဟ့ၣ်လီၤနဖိမုၣ်သ့ၣ်တဖၣ်န့ၣ်န့ၣ် ယမ့ၢ်ပှ့ၤသီၣ်ဆ့ကၤကၠ့ ဆ့ကၤယၤက့ၤန့ၣ် န့ၢ်အဘ့ၣ်လၢ 10 20 လံ. အၢယၤဒီးနီၤဖိခွါ, မ့ၢ်ကၢ်န့ၣ်အီၤဒုဒီး တဘျီညါမိၢ်မိၢ်ကစးထီၣ်စူၤန့ၢ်နၤဒၣ်ဝဲနီၤ. အၢမိၢ်, မၤဝဲကၢ်န့ၣ်တထံၣ်ဧါမိၢ်ဧၢ. ထူနံၤတဂၤ လၢတၢ်သူၣ်ခုသးခုပူၤ တဲက့ၤအမိၢ်ဒ်န့ၣ်န့ၣ်လီၤ. ဃၣ်ခိၣ်ဃၣ်ခံဃၣ်ပ့ၤဃၣ်ပိာ်သးဒီး တၢ်ဆၢကတီၢ်သ့ၣ်တဖၣ် လဲၤတရံးအသး တနွံဘၣ်တနွံ တလါဘၣ်တလါန့ၣ်လီၤ. တၢ်တနံၤန့ၣ် ထူနံၤလဲၤယီၤဝၣ် ဝၣ်ဘၣ်ကိၤအခီၣ်ဒုၣ်သၣ်ဘျီဒုန့ၣ် ထူနံၤဘၣ်အိၣ်ဘှံးန့ၣ်လီၤ. ထူနံၤန့ၣ် အဝဲသးတမံလီၤအသးဘၣ်, တအါတိၢ်အါယာ်ဘၣ်အီၤဘၣ်. မ့ၢ်ခီဖျိလၢဝၣ်ဘၣ်ကိၤအတၢ်ပူၤလီၢ်အဃိသတးန့ၣ် မ့ၢ်ကဆိးက့ထီၣ်ဧါ, မ့ၢ်တၢ်တကံထီၣ်ဧါ, တဆိးက့မုၢ်မုၢ်နီၢ်နီၢ်က့ဘၣ်, လၢတလဲၤဖံးဘၣ်မၤဘၣ်တၢ်မၤက့ဘၣ်. ထူနံၤန့ၣ် အဝဲအိၣ်ကကန့ၣ်လီၤ, အဝဲအိၣ်တမုာ်လၢၤဘၣ်. အဝဲသးတမံလီၤအသးဘၣ်, တက့ၢ်နာ်လီၤအသးဘၣ်တဂၤလီၤ. ထူနံၤတဂၤကွၢ်လီၤဒီးအခီၣ်ဘၣ်ကွၢ်ဒီးဝၣ်အပူၤလီၢ်တခါအံၤဘျီဒုန့ၣ် သးပှံၢ်ထီၣ်တၢ်တဂၤလီၤနၤ. ဘျီဒုန့ၣ် ထူနံၤန့ၣ် အဝဲဆိကမိၣ်ထီၣ်ကဒီးဝဲဒၣ်, တၢ်ယမိၢ်တဲယၤ, မ့ၢ်မၤတၢ်မၤန့ၣ် မၤမ့ၢ်ဂ့ၤ, သးပှံၢ်ထီၣ်တၢ်တဂ့ၤယါဒီးနီၤ, မၤန့ၣ်မၤလၢတၢ်ဝံသးစူၤအပူၤ, မၤကရီကဒါတၢ်တဂ့ၤ, မၤတၢ်မၤန့ၣ် မၤမ့ၢ်လီၤတံၢ်ယါဒီး, ယမိၢ်တဲယၤနၤအံၤသ့ၣ်န့ၣ် တၢ်ယတကနၣ်အံၤနီၤ, ယဘှီလီၤယသးတန့ၢ်ဘၣ်နၤ. ယအဲၣ်ဒိးန့ၢ်စ့အါအါ, ခီဖျိလၢယလီၤပာ်ထီၣ်အဃိသတးန့ၣ်, တၢ်တနံၤန့ၣ် ယခီၣ်ဘၣ်ကိးဒီးဝၣ်ကနၣ်လီၤ. တၢ်တဟါဖဲအခီၣ်ဘၣ်ကိးဒီးဝၣ်ကနၣ်န့ၣ် အတၢ်န့ၣ်နုာ်လီၤ တလဲၤမးညါနီၤ, အယီၤတလဲၤမးဒီးအလဲၢ်န့ၣ် ကအိၣ်စုနၢတဘိညါ. ဘၣ်ဆၣ်သနာ်က့ ခီဖျိလၢထူနံၤတဂၤ ဘၣ်သးန့ၢ်စ့လီၤပာ်ထီၣ်အဃိသတးဒီး အခဲဝဲဒၣ်အခီၣ်ပူၤလီၢ်ဝဲအံၤတချုးဘၣ်. ကရီကဒါဃ့န့ၢ်ပှၤအံသၣ်တကၢဘျီဒုန့ၣ် ဆွံလီၤအံသၣ်တကၢအံၤလၢအတၢ်ပူၤလီၢ်အပူၤဘျီဒုန့ၣ် ဘံတံၢ်ဃာ်ဝဲဒၣ်ဒီးတၢ်က့ညးန့ၣ်လီၤ. မၤကဒီးလၢခံတနံၤ ထူနံၤစံၣ်လီၤတၢ်မၤတကဲလၢၤဘၣ်. ဒီးတနံၤညါအံၤန့ၣ် ခဲလၢာ်ခဲဆ့ အိၣ်သၢနံၤလံ, သၢသီလံ, ထူနံၤတန့ၢ်မၤဘၣ်တၢ်မၤဘၣ်. အဘၣ်ဒိတၢ်အံၤနၤအံၤသ့ၣ်န့ၣ် ဘၣ်လၢတၢ်ပာ်အါဆၢကတီၢ်, ဘၣ်လၢပှၤဟဲပှ့ၤဝၣ်အါဆၢကတီၢ်, ထူနံၤဘၣ်အိၣ်ဘှံးယါအံၤဒုး မ့ၢ်ဘၣ်တဲန့ၣ် အစူဖးဒိၣ်ညါယၤဒီးနီၤ. ထူနံၤန့ၣ် အဝဲဆ့ၣ်နီၤဆိကမိၣ်ဒီး ဆ့ၣ်နီၤကွၢ်လီၤဒီးအခီၣ်တခါအံၤဘျီဒုန့ၣ် အ့ဟ့နၤ, ဃးဃ့ဧါ, ယအိၣ်ကကါအံၤလီၤဒုးတကဲထီၣ်ဘၣ်, တၢ်မၤသ့ၣ်တဖၣ်န့ၣ်ဒုး ကတလၢကွံာ်ယၤလီၤ, ကပူၤကွံာ်ယၤလီၤ, ယတမၤဘၣ်ဘၣ်ဒုးတကဲထီၣ်ဘၣ်, တၢ်အံၤဒုးစူဝဲဒုး. ထူနံၤန့ၣ်နီၤ ဆိကမိၣ်ထီၣ်ဝဲဒၣ်လၢ အ့ဟ့, ဃးဃ့ညါ, ယကလဲၤလၢထံကျိနံၤဒံး, ယကလဲၤပှ့ၤအီၣ်မုၢ်အါတဂၤ အမိၢ်အိၣ်သၣ်သိး, ဟီၣ်ဟီၣ်ဟဲဟဲဆံၣ်ဆံၣ်ဘျီဒုန့ၣ် ကဝၢ်လီၤပှီၢ်ထံနီတထံၣ်ဧါ, အဝဲန့ၣ်ခုၣ်ဒၣ်ဟီ ထူနံၤကွၢ်အမိၢ်မဲာ်တလံၣ်နါတလံၣ်ဒီး ထူနံၤဟးထီၣ်လၢဟံၣ်ဒီး လဲၤဃီၤဝဲဒၣ်လၢ ထံကျိကၢၢ်နံၤန့ၣ်လီၤ. လၢထံကျိကၢၢ်နံၤန့ၣ် ပှၤကညီဒီဒူၣ်ယၤဒီးနီၤ တဂၤလၢတၢ်ဖံးတၢ်မၤန့ၣ် ဘံဘူကၠီၤသၢကယၢ်ပာ်လီၤယၤဒီး ထူနံၤကွၢ်ဃီၤဒၣ်လၢမုၢ်ဂၤဒီးငဲၢ်အိၣ်ဒီး မၢလီၤဃာ်ဝဲဒၣ် ပရၢသၣ်သိးတခွးန့ၣ်လီၤ. ထူနံၤကွၢ်ဃီၤဒၣ်လၢ ပှၤယီၤထီၣ်ဝၣ်အလီၢ်ဘျီဒုန့ၣ် အဝဲထံၣ်လၢပှၤအိၣ်ဖှိၣ်တဒူၣ်နၤ ပှၤတဒူၣ်န့ၣ် လဲၤဝၣ်လီၤတဂၤဝံၤတဂၤ တဂၤဝံၤတဂၤနီၤ. အသိးဒီးပှၤလဲၤကွၢ်ဖှိၣ်တၢ်ဖဲန့ၣ်လီၤနၤ. ထူနံၤန့ၣ် မ့ၢ်ဘၣ်က့မနုၤဒ်လဲၣ်ယၤဒီး, တၢ်အံၤလၢထံကျိနံၤယဲကါအံၤ ပှၤလဲၤကွၢ်ဖှိၣ်ယဲကါအံၤဒုး မ့ၢ်ပှၤဘၣ်ဒိတဂၤဂၤဟီဧါ. မ့တမ့ၢ်ဘၣ်မ့ၢ်န့ၢ်တၢ်လီၤဆီတမံၤမံၤဟီဧါ, န့ၢ်ညၣ်ဖးဒိၣ်ဟီဧါ. ထူနံၤတဂၤဆိကမိၣ်ထီၣ်ဒ်န့ၣ်ဝံၤဒီး လဲၤဃီၤဝဲဒၣ်လၢ ပှၤသ့ၣ်တဖၣ်အံၤအကျါန့ၣ်လီၤ. တုၤလၢထူနံၤလဲၤဘူးလီၤလၢပှၤသ့ၣ်တဖၣ်အံၤအအိၣ်ဘျီဒုန့ၣ်, လၢပှၤသ့ၣ်တဖၣ်အံၤအကျါ ပှၤတဂၤ တဲဝဲဒၣ်, လၢန့ၣ်လၢန့ၣ် ထူနံၤဟဲလံ ထူနံၤဟဲလံ. လၢပှၤသ့ၣ်တဖၣ်အံၤအကျါ ပှၤဟးထီၣ်တဂၤနၤ, ပှၤတဂၤအံၤဟီဒုန့ၣ် ထူနံၤအသကိးအမံၤလၢဖိထီၣ်န့ၣ်လီၤ. ဖိထီၣ်တဂၤဟးထီၣ်လၢပှၤသ့ၣ်တဖၣ်အံၤအကျါလီၤဒုန့ၣ်, သကိး ထူနံၤ နလီၤမၢ်ပ့ၤမ့ၢ်နလဲၤက့ၤဖဲလဲၣ်. လၢအံၤ ယကတဲနၤလံ, အံၤ တၢ်မၤလၢနဂီၢ်, တၢ်မၤလၢနဂီၢ်, တၢ်မၤအိၣ်ခိးလီၤဂာ်နခိၣ်လံ. အသကိးဖိထီၣ်န့ၣ် သ့ၣ်ညါအဂ့ၢ်အဃိသတးဒီး တဲပျးအီၤတၢ်မၤအဂ့ၢ်လၢတၢ်သူၣ်ခုသးခုအပူၤန့ၣ်လီၤ. ထူနံၤန့ၣ် သံကွၢ်က့ၤ ဖိထီၣ်လၢ မနုၤဒုတၢ်မၤလဲၣ်ဖိထီၣ်. ထူနံၤန့ၣ် အလဲၤဝၢ်လီၤလၢ ပှၤသ့ၣ်တဖၣ်အံၤကျါဘျီဒုန့ၣ် အထံၣ်လၢပှၤသၢဂၤနၤ. လၢပှၤသ့ၣ်တဖၣ်အံၤကျါန့ၣ် ပှၤသၢဂၤအံၤ ကူဂၤသီၣ်ဂၤဒီးတၢ်ကူတၢ်သိးလၢ အပတီၢ်ထီမးနီၤ, တၢ်ကူတၢ်သိးလၢအပှ့ၤဒိၣ်သ့ၣ်တဖၣ်ယၤဒီး ကဆှဲကဆှီယၤဒီးနီၤ. ဖိထီၣ်န့ၣ် တၢ်တဲအီၤလၢ လၢအံၤသကိး, တၢ်န့ၣ်ယၤ, တၢ်န့ၣ် စဲလံၤသထ့ ချံကဘီသထ့ယၤဒီးနီၤ. ဖဲမဟိတနံၣ်န့ၣ် တၢ်စူၤလီၤဒုန့ၣ် စဲလံၤလီၤဘျၢတခိၣ်တမ့ၢ်ဧါ. မၠၣ်နံၤလၤစဲလံၤသထ့န့ၣ်န့ၣ် ပှၤသ့ၣ်တဖၣ်အံၤလီၤယၤဒီး, အီ, မ့ၢ်ဧါ, မ့ၢ်ကန့ၣ်ဖိထီၣ် ဒီးယကဘၣ်မၤဒ်လဲၣ်, မနုၤဒုတၢ်မၤလီၤ. ကကါအံၤ လၢအိၣ်တနံၣ်န့ၣ်ဟီဒုန့ၣ် အဝဲသ့ၣ်ကယူၤထုးထီၣ်က့ၤ ချံကဘီဖးဒိၣ်တဘ့ၣ်န့ၣ် ယူၤထုးထီၣ်တန့ၢ်ဘၣ်တမ့ၢ်ဧါ. အခါအံၤဟီဒုန့ၣ် အဝဲသ့ၣ်အဲၣ်ဒိးန့ၢ်က့ၤ စဲး engine တဖျၢၣ်လီၤ, စဲးအခိၣ်လၢၢ်တဖျၢၣ်လီၤယၤဒီး ထူနံၤန့ၣ် ဆိကမိၣ်ထံတၢ်ဒီး အီ, သးသ့ၣ်ညါလံယၤဒီးနီၤ, လၢမဟိတနံၣ်တၢ်စူၤခါန့ၣ် ချံကဘီလီၤဘျၢတခိၣ်, ချံကဘီတခိၣ်န့ၣ် ပှၤထုးထီၣ်ညါအမျိုးမျိုးနၤအံၤသ့ၣ်န့ၣ် ပှၤထုးထီၣ်တန့ၢ်ဘၣ်နီၤ. မ့ၢ်ဘၣ်တဲလၢ စဲးပံးစံတၢ်ပီးတၢ်လီသ့ၣ် တလၢတပှဲၤဒံးက့ဘၣ်ယၤဒီးနီၤ, ကၠိဖဲန့ၣ်ခါန့ၣ် အခါအံၤဟီဒုန့ၣ် အသထ့သ့ၣ်တဖၣ်အံၤလီၤကီက့ၤ ချံကဘီတခိၣ်အံၤ အစဲးခိၣ်လၢၢ်တဖျၢၣ်လီၤယၤဒီးနီၤ. ဖိထီၣ်န့ၣ် တဲသကိးထူနံၤလၢ ထူနံၤ, နဆိကမိၣ်မနုၤဒ်လဲၣ်. တၢ်မၤဝဲအံၤန့ၣ် နၤတဂၤလီၤ နမၤန့ၢ်. တၢ်မၤဝဲအံၤန့ၣ် ကြၢးဒီးနၤလီၤ. အဃိသတးန့ၣ် ယတဲပျးနၤန့ၣ် မ့မ့ၢ်လၢသထ့သၢဂၤဟီဒုန့ၣ် ပှၤတမှံၤသၢဂၤအံၤဟီဒုန့ၣ် ကွၢ်ဃီၤတၢ်လၢထူနံၤအိၣ်တဘျးတဘျးန့ၣ်လီၤ. ထူနံၤ ဒ်ညီနုၢ်အမ့ၢ်ပှၤတဂၤလၢ အဲၣ်ဒိးန့ၢ်စ့, အဲၣ်ဒိးမၤတၢ်မၤမးနီၤ, အသးန့ၣ် မ့ၢ်ဘၣ်သးမၤလံန့ၣ်မၤလီၤ. မ့ၢ်ဆိးက့ဆါဘီ မ့ၢ်အိၣ်တဆူၣ်အိၣ်တချ့ဘၣ်နၤအံၤသ့ၣ်န့ၣ် ကးတချုးလၢၤဘၣ်နီၤ. အဃိသတးဒီး သးလၢအဲၣ်ဒိးမၤတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် ဟဲကလၤထီၣ်လၢထူနံၤအသးကံၢ်ပူၤန့ၣ်လီၤ. သထ့သၢဂၤအကျါ တဂၤန့ၣ် ကးထူနံၤလၢ ကဲ, မၤဒ်လဲၣ်, နကယူၤဧါ. ထူနံၤတဆိကမိၣ်ထီထီၣ်တၢ်လၢၤဘၣ်ဒီး ကျၢကျးလီၤအခိၣ်ဘျီဒုန့ၣ် ယကယူၤ, ယကယူၤဒၣ်ဝဲ. ကစးထီၣ်စ့လဲၣ်, ကဘၣ်မၤစ့လဲၣ်, ကဘၣ်ယူၤအခါအံၤဟီဧါ. သထ့သၢဂၤအကျါတဂၤ ဟဲသုးဘိးဃီၤအသးလၢထူနံၤအိၣ်ဘျီဒုန့ၣ် နမ့ၢ်စးထီၣ်ယူၤအခါအံၤဒု ဂ့ၤဒိၣ်ဝဲယၤ. ဘၣ်ဆၣ်သနာ်က့ နတၢ်ဖံးတၢ်မၤအဘူးအလဲန့ၣ် ယကဟ့ၣ်လီၤနၤထးထးတၢ်တၢ်ဖိလီၤ. ကဘၣ်ကြၢးကွီၢ်လိာ်သးဒီး နတၢ်ဖံးတၢ်မၤအလုၢ်အပှ့ၤလီၤ. ယူၤန့ၢ်ယၤတုၤလၢအန့ၢ်, ယူၤန့ၢ်ယၤမ့ၢ်န့ၢ်န့ၣ်ဘၣ်လီၤ. ထူနံၤသံကွၢ်က့ၤ ပှၤတမှံၤသထ့တဂၤအံၤလၢ မ့ၢ်ကန့ၣ် နကဟ့ၣ်လီၤယၤစါလဲၣ်. မ့မ့ၢ်လၢသထ့တဂၤဟီဒုန့ၣ် နံၤကမှံထီၣ်ဒီး နအဲၣ်ဒိးန့ၢ်ထဲလဲၣ်. တုၤလၢသထ့တဂၤစံးက့ၤထူနံၤဒ်န့ၣ်ဘျီဒုန့ၣ် ထူနံၤ ကနၣ်ထံညီတၢ်တကၠိၢ်ဖိနၤ. ထူနံၤန့ၣ် တချုးလၢအမၤတၢ်မၤတခါအံၤဒံးဘၣ်န့ၣ် အဝဲဆိကမိၣ်ထီၣ် ယကဘၣ်ယူၤလီၤလၢထံလာ်, ယကဘၣ်လဲၤဝံၤဃဲၣ်လီၤ ချံအမိၢ်လံၤ, မ့ၢ်လီၤဒုန့ၣ် ဘၣ်ဟးက့ၤထီၣ်ကၠီၤချံမိၢ်လံၤတဖျၢၣ်, မ့ၢ်လီၤဒုန့ၣ် ဘၣ်က့ၤယူၤလီၤဒီးလၢထံလာ်ဒီး ဘၣ်ဝံၤဖျိးလီၤဒီးမိၢ်လံၤတဖျၢၣ်ဒီး ဘၣ်ဟးက့ၤထီၣ်ကၠီၤဒီးလၢကၢခိၣ်တဖျၢၣ်ဒီး တၢ်သ့ၣ်တဖၣ်အံၤန့ၣ် လၢယဂီၢ်ညီလီၤမုၢ်. ဘၣ်ယၤယဟးလူၤဃု ယူၤခးအီၣ်ညၣ် ယဟးဒိးစၢ်လၢထံကျါ ယဟးယူၤထံသ့ၣ်တဖၣ်န့ၣ်န့ၣ် ယံာ်မ့ၢ်အံၤဒံး ကီခဲမ့ၢ်အံၤဒံးဒီး ယတဘၣ်တၢ်နီတမံၤနီၤ. မ့မ့ၢ်တၢ်မၤတမီၢ်အံၤဒု လီၤဂာ်ဒ်သိးဒီး ယစံၣ်လီၤအီၣ်လုၢ်လိာ်ကွဲထံတဘျီလီၤမုၢ်. အဃိသတးဒီး တၢ်အံၤယကဘၣ်ဃ့အီၤထဲလဲၣ်. တၢ်ယမ့ၢ်ဃ့ခံပီၢ်ဒု မ့ၢ်ကဂ့ၤဧါ. မ့တမ့ၢ်ဘၣ်ဟီဒုန့ၣ် ယမ့ၢ်ဃ့လၢ ထူနံၤန့ၣ်နီၤ အဝဲကွၢ် ဆ့ကၤစုထီၣ် ဆ့ကၤကၠၤက့ၤ ဆ့ကၤကၠ့တဘ့ၣ်လၢ သထ့တဂၤအစုလိၤန့ၣ်လီၤ. သထ့တဂၤအံၤန့ၣ် ခီဖျိလၢတၢ်ကိၢ်အဃိသတးဒီး ဃဲၣ်လီၤဆ့ကၤကၠၤက့ၤဘျီဒုန့ၣ် ကၠီၤဃာ်အဆ့ကၤကၠ့ ကၠၤက့ၤတဘ့ၣ်လၢအစုလိၤန့ၣ်လီၤ. ထူနံၤကွၢ်သထ့တဂၤအံၤ ဆ့ကၤတဘ့ၣ်ဒီး ထူနံၤလီၤကီဒီးအဲၣ်ဒိးဝဲဒၣ်တပှၢ်န့ၣ်လီၤ. ထူနံၤန့ၣ် အသးဒ့ဒီဒီး ဆိကမိၣ်ထီၣ်ကဒီးဝဲဒၣ် တၢ်အံၤ ဆ့ကၤကၠ့ ဆ့ကၤကၠၤက့ၤတခါအံၤတဘ့ၣ် လွံၢ်ပီၢ်ယဲၢ်ပီၢ်ညါဒုး မ့ၢ်အဟ့ၣ်လီၤယၤကကဲက့ၢ်ဧါ. ဒ်လဲၣ်ဒ်လဲၣ်ဂ့ၤဒုး ယကတဲပၠးဝဲတထံၣ်ဧါ. ထူနံၤတဂၤ လ့ၣ်ကၠီၣ်ထီၣ်အပျုၤလၢအဃ့ထီသ့ၣ်တဖၣ်အံၤဘျီဒုဒီး တဲက့ၤသထ့တဂၤအံၤလၢ နကဟ့ၣ်လီၤယၤ နဆ့ကၤလၢနကၠီၤဃာ်လၢနစုလိၤတဘ့ၣ်န့ၣ်ဧါ. တုၤလၢထူနံၤတဲအီၤဒ်န့ၣ်ဘျီဒုန့ၣ် သထ့တဂၤ နံၤဒီးဟါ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 န့ၣ်လီၤ. ထူနံၤကွၢ်သထ့တဂၤအံၤနံၤဒီးဒီး ထူနံၤကၠီၣ်ထံသးန့ၣ်လီၤ. တုၤလၢသထ့တဂၤအံၤနံၤဘျဲဘျဲနံၤဝံၤမးဒီး ပုၢ်ဒ့ ယကတဲနၤ, ဆ့ကၤတဘ့ၣ်အံၤမးတကးဘၣ်. နယူၤလီၤလၢထံကျါတဘျီ, နဝံးထုးဒီးမိၢ်လံၤမ့ၢ်န့ၢ်တဖျၢၣ်န့ၣ်န့ၣ် ယကဟ့ၣ်လီၤနၤတပီၢ်. နဝံးထုးဒီးမိၢ်လံၤမ့ၢ်န့ၢ်လွံၢ်ဖျၢၣ်လၢာ်န့ၣ် နကန့ၢ်ဘၣ်စ့လွံၢ်ပီၢ်လံယၤဒီး မ့မ့ၢ်လၢ ပထုးဒီး engine မ့ၢ်န့ၢ်ဘျီဒုန့ၣ် ယကဟ့ၣ်လီၤနၤစ့ဃုပီၢ်. ခဲလၢာ်ခဲဆ့န့ၣ် ယကဟ့ၣ်လီၤနၤတမၢ. အရ့ဒိၣ်လၢနယူၤထုးဒီး စဲးတဖျၢၣ်အံၤကန့ၢ်လီၤ. ကဲ မ့ၢ်ဒ်န့ၣ်အံၤ ပုၢ်ဒ့, နဟံးပာ်စၢၤဆ့ကၤတဘ့ၣ်အံၤ, နလဲၤယူၤလီၤလၢထံကျါ နမ့ၢ်ဟးက့ၤထုးဒီးမိၢ်လံၤတဖျၢၣ်န့ၣ် ကၠီကဟ့ၣ်လီၤနၤတပီၢ်. ဖဲန့ၣ် ထူနံၤကနၣ်ထံထီၣ်ဒၣ်ဒီး ထူနံၤမဲာ်ကျိၣ်ထီၣ်ညီနၤ. မ့မ့ၢ်လၢသထ့တဂၤဟီဒုန့ၣ် တၢ်ယိၤဃီၤဆ့ကၤကၠၤက့ၤတဘ့ၣ်အံၤလၢထူနံၤအိၣ်လံ. ထူနံၤန့ၣ် လီၤဂာ်ဒ်သိးဒီး မ့ၢ်တၢ်အံၤမ့ၢ်ယမံမီၢ်တၢ်ဟီဧါ, မ့မ့ၢ်အနီၢ်ကီၢ်ကဲဧါယၤဒီး အကွၢ်ဃီၤသထ့တဂၤအမဲာ်လီၤဒုန့ၣ် လီၤဂာ်ဒ်သိးဒီး အတအဲၣ်နာ်အီၣ်သထ့တဂၤအံၤဘၣ်. မ့ၢ်သထ့တဂၤဟ့ၣ်လီၤလိာ်ကွဲယၤဟီဧါ, မ့ၢ်မၤလီၤဆီယၤမၤကလံယၤဟီဧါယၤဒီး ထူနံၤန့ၣ် ကွၢ်ဃီၤသထ့တဂၤယိၤဃီၤဆ့ကၤလၢအအိၣ်လီၤဒုန့ၣ် ဘၣ်ယိၣ်လၢသထ့တဂၤန့ၣ် အတၢ်ကမၤကလံအီၤ ကမၤလိာ်ကွဲအီၤအဃိသတးဒီး ထူနံၤ ပျ့ၢ်န့ၢ်ဆ့ကၤကၠ့လၢသထ့အစုလိၤ ဖြးကလးန့ၣ်လီၤ. တုၤလၢအန့ၢ်ဒီး ဆ့ကၤကၠ့ ဆ့ကၤကၠၤက့ၤ လီၤဒုန့ၣ် ထူနံၤဂဲၤကလံၣ်ဘိးကသ့မးလီၤ. ကၠီၤထီၣ်ကွၢ်ဆ့ကၤတဘ့ၣ်အံၤလၢ မုၢ်ဆဲးလီၤအိၣ်တကပၤလီၤဒုန့ၣ် ထူနံၤဂဲၤကလံၣ်ပာ်ပဝ့ၤအူတရံးဒီး န့ၢ်လံ, ထူနံၤသ့ၣ် န့ၢ်ဘၣ်ဆ့ကၤကၠၤက့ၤ ဆ့ကၤကၠ့လံ. ဟါ, ထူနံၤ ထူနံၤနၤတဂၤအံၤယါ, နတၢ်ဘူၣ်မ့ၢ်ဂ့ၤထီၣ်ဟီဒုန့ၣ်ဧါ, ဂ့ၤညါန့ၣ် ဂ့ၤတသ့ဂ့ၤတဘၣ်လၢၤဘၣ်မုၢ်ဒၣ်အံၤ. ယန့ၢ်လံ ဆ့ကၤလၢယလီၢ်ကီ ဆ့ကၤလၢယတၢ်မံမီၢ်ပူၤ, အခါအံၤတုၤလၢယစုပူၤလံ, ယကသိးဘၣ်ဆ့ကၤကၠ့ ဆ့ကၤကၠၤက့ၤလီၤ, ယကသိးဘၣ်ဆ့ကၤတဘ့ၣ်လွံၢ်ပီၢ်ဒၢလီၤ. ထူနံၤန့ၣ် လၢတၢ်သူၣ်ခုသးခုပူၤ, မ့ၢ်ကဘၣ်မဲာ်ဆှး မ့ၢ်ကဘၣ် ထုးအ့တယူၢ်အ့တယဲၢ်ဟးနၤအံၤသ့ၣ်န့ၣ် တကျၢၤလၢၤဘၣ်. ထူနံၤဂဲၤကလံၣ်လၢသထ့သၢဂၤအံၤမဲာ်ညါဒီး သထ့ဖိသၢဂၤအံၤနၤအံၤသ့ၣ်န့ၣ် ကွၢ်ထူနံၤဒီး နံၤဘၣ်ထူနံၤ ကမှံကမှံဖိန့ၣ်လီၤ. ဖဲန့ၣ် ဖိထီၣ်သ့ၣ်မ့ၢ်နီၤ ပှၤလၢအယီၤတၢ်ဖဲထံကျိနံၤ ပှၤလၢအမၤတၢ်မၤဖဲထံကျိနံၤ ပှၤကိးဂၤဒဲးမ့ၢ်နီၤ လၢဃုာ်ဒီးသထ့သ့ၣ်န့ၣ် သူၣ်ခုသးခုစၢၤဝဲဒၣ်ထူနံၤစ့ၢ်ကီးန့ၣ်လီၤ. မ့မ့ၢ်လၢပှၤတနီၤဟီဒုန့ၣ် တဲကသွံသွံကပၤဖးထီၣ်တၢ်လၢ မ့ၢ်သ့ၣ်ညါကါအံၤဒု ပယူၤမးသၣ်ယၤ ပမုၢ်ကပမ့ၢ်ယူၤဝံၤလီၤ. ပှၤငါအီၤတမၢညါ တကးဒံးဘၣ်န့ၣ် န့ၢ်ပၠးဒီးဆ့ကၤတဘ့ၣ်ဒံး. ဆ့ကၤတဘ့ၣ်န့ၣ် နဆိကမိၣ်စါလဲၣ်နသ့ၣ်ညါ, ဒီးကဘၣ် 45, 55 သု, အီၣ်ဘၣ်ပံာ်, 45, 50 သ့ဧါ, တၢ်န့ၣ်လၢယဲၢ်ပီၢ်ဃုပီၢ်သ့ၣ်ညါ ဆ့ကၤဝဲန့ၣ်. မ့ၢ်ဧါ, မ့ၢ်ကန့ၣ်ဒု ထူနံၤပှၤလံသု, ဒီးပှၤဝဲယၤ, တၢ်အခီၣ်ထံးခါနမၤတဘူၣ်ဝဲ နတဆၢတဲာ်တၢ်တဘျီဃီဒီး ဖဲန့ၣ် မ့မ့ၢ်လၢထူနံၤဟီဒုန့ၣ် အနၢ်ဟူပှၤသ့ၣ်တဖၣ်အံၤတဲဒၣ်ပတုာ်ပတုာ်လီၤဒုန့ၣ် ထူနံၤဃၣ်ကွၢ်လီၤဘျီဒု, ကဲ, နသုဆၢတဲာ်တၢ် နသုတၢ်မၤတခါန့ၣ် နသုယွ့ နသုဆိကမိၣ်ဆိကမးတၢ်အါတလၢအဃိသတးန့ၣ် သုအိၣ်တီၢ်န့ၣ်အိၣ်တီၢ်, တဘၣ်လိၣ်သူၣ်တမံသးတမုာ်လိာ်သးနီတဂၤတဂ့ၤနီၤ. တၢ်အံၤနၤချုးနၤအီၣ်ယၤချုးယၤအီၣ်လီၤ. တၢ်အံၤတၢ်ဖံးတၢ်မၤလီၤ. တမ့ၢ်လၢယဟဲကၠီဟဲထလၢနသုတမ့ၢ်ဘၣ်နီၤ. နသုမၤတကဲဘၣ် နသုညဲကွံာ်မးလီၤ ယဟဲမၤနီၤ တၢ်အံၤ. အၢ အၢ ထူနံၤဧၢ အၢ ပှၤတဒူၣ်န့ၣ်နီၤ တဲက့ၤထူနံၤဒ်န့ၣ်မးဒီးထူနံၤန့ၣ် တဲက့ၤဝဲသ့ၣ်လၢ အၢ ယၤဒီးနီၤ တဘၣ်နီတမံၤဘၣ် ဝဲဒၣ်ပဖံးသကိးမၤသကိးတၢ်ဖဲဖဲအံၤန့ၣ် ပပာ်လီၤသးလၢဒီပုၢ်ဒီဝဲၢ်ခဲလၢာ်လီၤ. ယယူၤထုးထီၣ်စဲးတဖျၢၣ်အံၤမ့ၢ်ဝံၤဘျီဒုန့ၣ် တဟါညါအံၤ ယကသိးထီၣ်ဒီးဆ့ကၤကၠၤက့ၤ ဆ့ကၤကၠ့ မ့ၢ်ဝံၤဘျီဒုန့ၣ် နသုဘၣ်သးအီၣ်မနုၤဒ်လဲၣ်. ယကပှ့ၤကွံနသုဒၣ်ဝဲ ထူနံၤတဂၤနီၤ လၢတၢ်သူၣ်ခုသးခုပူၤ တဲက့ၤဝဲဒၣ် ပှၤတၢ်အိၣ်မူဒ်သိးအီၤနီၤ ပှၤယီၤတၢ်ဖိဒ်သိးအီၤသ့ၣ်တဖၣ်ဒ်န့ၣ်န့ၣ်လီၤ. ထူနံၤဖီၣ်ဃာ်ဆ့ကၤကၠၤက့ၤ ဆ့ကၤကၠ့တဘ့ၣ်လၢအစုလိၤဃံးဃံးဘျီဒုန့ၣ် တဲသထ့လၢ ကဲ ယကစးထီၣ်စံၣ်လီၤလၢထံကျါခါအံၤလီၤ. ဟ့ၣ်လီၤယၤ တၢ်ဃဲၣ်လီၤတၢ်ကွၢ်သ့ၣ်ယၤဒီးနီၤ. ဖဲန့ၣ်သထ့န့ၣ် ထုးထီၣ်န့ၢ်အီၤလၢသ့ၣ်တၢ်အူလီၤဒုန့ၣ် တၢ်ဃဲၣ်လီၤကွၢ်သ့ၣ်န့ၣ် အိၣ်အမျိုးမျိုးအဒိၣ်အဆံး ပြံသွါအိၣ်ခဲလၢာ်လီၤယၤဒီးနီၤ. အံၤ နကဘၣ်ကၠီၤဟီဒုန့ၣ် ကွၢ်တဘိအံၤလီၤ. လဲၤကၠီၤနီၣ်ခံဘိ ကွၢ်ဖဲနကဃဲၣ်လီၤတဘိဘိန့ၣ် ဃဲၣ်လီၤန့ၣ်လီၤ. မၤကကါအံၤ နဃဲၣ်လီၤမီၤလံၤမ့ၢ်ဝံၤတဘိန့ၣ်န့ၣ် ဟးက့ၤထီၣ်အံၤလၢ ခိခိၣ်တထံၣ်နီၤ. အါ ဘၣ်ဟးက့ၤထီၣ်ဝဲယၤ သထ့ဧၢ, မတဂၤလၢအိၣ်ကကဲတဂၤလဲၣ်, တုၤလၢဃဲၣ်လီၤ engine ဝံၤခဲလၢာ်ဒီတဖျၢၣ်လၢာ်ဒီး မတဂၤမးအိၣ်တကဲဘၣ်. ထူနံၤ ဃဲၣ်လီၤဆ့ကၤစိၣ်စဲးအညၣ်တဘ့ၣ်လၢအလိၤန့ၣ်လီၤ. ကဲ အဝဲဒုးဟဲဃီၤတထံၣ်ဧါ. ဖဲလၢထူနံၤကစံၣ်လီၤလၢထံကျါအဆၢကတီၢ်န့ၣ်, ဟ့, ထူနံၤ, ထူနံၤဧၢ, ဖိခွါထူနံၤ, နတၢ်ပူၤလီၢ်န့ၣ်အဘျါလံဧါ, ခီန့ၣ်တဘျါဒံးဘၣ်တမ့ၢ်ယၤ, မ့ၢ်နဟးမၤကြီယ့ၢ်မနုၤဒ်လဲၣ်, ထွံၣ်တရံးဆၣ်ဖိဧၢ. မိၢ်တဂၤ ဟဲစံၣ်နုာ်လီၤလၢပှၤကျါဒီး, မိၢ်ဧၢ, နတသ့ၣ်ညါတၢ်နီတမံၤဘၣ်န့ၣ် နဟးတဲကြီတဂ့ၤ. ဖဲလဲၣ်, ယခီၣ်ပူၤလီၤ ဘျါလံ, ယအိၣ်ဆူၣ်အိၣ်ချ့လီၤ, ယတဘၣ်တၢ်နီတမံၤဘၣ်. အံၤမိၢ်, နထံၣ်အံၤ, ဆ့ကၤလၢယအဲၣ်ဒိး, ဆ့ကၤလၢယတၢ်မံမီၢ်ပူၤ, ဆ့ကၤလၢယဘၣ်သးသိးတဘ့ၣ် တုၤလၢယစုလိၤလံ. မ့ၢ်အံၤဘျီဒုန့ၣ်ဧါမိၢ်, ယကန့ၢ်ဘၣ်ဒီးစ့တမၢဒံး. ဟၢ, တမၢ, စ့တမၢမ့ၢ်ဧါဖိခွါ. အအံၤမိၢ်, ဖီၣ်ဃာ်န့ၢ်ယဆ့ကၤနီၤ. ထူနံၤဟ့ၣ်လီၤယိၤဃီၤဆ့ကၤလၢအမိၢ်အိၣ်ဒီး, အမိၢ်နၤအံၤသ့ၣ်န့ၣ်နီၤ, မ့ၢ်ကဘၣ်ဟံးဧါတဘၣ်ဟံးဧါဒီး အမိၢ်နၤအံၤသ့ၣ်န့ၣ်, ယိၤဃီၤစုဒီး ဖီၣ်ဃာ်န့ၢ်ဘၣ် အဖိခွါထူနံၤ ဆ့ကၤစ့တဘ့ၣ်အံၤန့ၣ်လီၤ. ထူနံၤစံၣ်လီၤလၢထံကျါဘျီဒုန့ၣ်, အသကိးဖိထီၣ်န့ၣ် အတၢ်တဲအီၤလၢ, ထူနံၤ, ဘံထီၣ်နယီၢ်ဒ့ဒီးပျံၤမ့ၢ်ဝံၤမး, စံၣ်လီၤဝဲမး. အါ, ဘၣ်ယူၤဃဲၣ်လီၤမိၢ်လံၤသ့ၣ်ဒၣ်လီၤဒီး, တမီၢ်အံၤဒုး, လိၣ်ကၢထီၣ်ပျံၤဘၣ်ပၠးလဲၣ်. တၢ်မ့ၢ်သး ယမ့ၢ်ဃဲၣ်လီၤ engine မး ယကစၢဒၣ်ဝဲ. ထူနံၤတဲဒ်န့ၣ်ဝံၤဒီး ထူနံၤတဂၤ ယူၤလီၤလၢထံလာ်န့ၣ်လီၤ. ထူနံၤယူၤလီၤလၢထံကျါ ကယံာ်လၢ အမံးနံး 40 ဘျီဒုန့ၣ်, ထူနံၤဟးက့ၤပၢၢ်ထီၣ်ကဒါအံၤလံ. အီ, ဟးက့ၤပၢၢ်ထီၣ်လံ, ဟးက့ၤပၢၢ်ထီၣ်လံ. ပှၤလဲၤကွၢ်ဖှိၣ်ညါန့ၣ် လီၤဂာ်ကၢ်သိးဒီးဘူၣ်ဘၣ်မးလီၤ. ပှၤစ့ၣ်ဝင်စား ပှၤသးစဲလၢထူနံၤတဂၤ ယူၤလၢထံလာ်လီၤဒုန့ၣ် ယူၤဃဲၣ်လီၤ ချံကဘီအစဲး engine လီၢ်လံၤန့ၣ်လီၤ ယၤဒီးနီၤ. ထူနံၤ ဟးက့ၤပၢၢ်ထီၣ်လၢထံပ့ၤခိၣ်ဒီး လၢအစုလိၤန့ၣ် လၢမူၤလံၤဖးထီတဖျၢၣ် ဒီးကွၢ်ခံဘ့ၣ်ဘျီဒုန့ၣ် ဟးက့ၤပှီၢ်ဃီၤထံလၢကၢၢ်အနံၤန့ၣ်လီၤ. ထူနံၤလဲၤဃီၤလၢသထ့သၢဂၤအံၤအိၣ်ဘျီဒုန့ၣ် သထ့သၢဂၤအံၤ ကွၢ်ထူနံၤကၠီၤဃာ်ဒီး ကွၢ်ဒီး စဲးမူၤလံၤတဖျၢၣ်ဘျီဒုန့ၣ် သထ့သၢဂၤအံၤ အမဲာ်နံၤကမှံထီၣ်န့ၣ်လီၤ. အ့ဟ့ၣ် ပုၢ်ဒ့, နတၢ်ညၣ်ဝဲလဲၣ်, တၢ်အံၤဖးချ့ညါဒီး, မ့မ့ၢ်ကကါအံၤဒုး, တၢ်အံၤဒုးတကၠိၢ်ဖိဒုးဝံၤလီၤနၤ, တယံာ်ဘၣ်ယကွၢ်ဒုး. သထ့န့ၣ် တၢ်တဲအီၤဒ်န့ၣ်ဝံၤဒီး, ကဲ, ပုၢ်ဒ့, ကၢ်သိးဒီး နယူၤထံ, နဂံၢ်ဘါကအိၣ်အဂီၢ်န့ၣ်, ကဲအခါအံၤန့ၣ် နဝံၤဃဲၣ်လီၤမိၢ်လံၤန့ၣ်တဖျၢၣ်လံတမ့ၢ်ဧါ. ကဲအံၤ တပီၢ် ယကဟ့ၣ်လီၤပာ်စၢၤဆိနၤ, ဒ်သိးဒီးနယူၤထံနဂံၢ်ကအိၣ်အဂီၢ်နီၤ, နဂံၢ်ကထီၣ်အဂီၢ်န့ၣ်အံၤ ဟံးဃာ်စ့တပီၢ်အံၤ. ထူနံၤန့ၣ် သးခုညါန့ၣ် တဲတသ့တဲတဘၣ်လၢၤဘၣ်. ထူနံၤ ခီဖျိလၢအလိၤဘၣ်ကၠီၣ်အစုဘၣ်ကၠီၣ်အဃိသတးန့ၣ်နီၤ, တဲအမိၢ်လၢ မိၢ်ဧၢ, ဟံးဃာ်န့ၢ်ယၤမၢ်မိၢ်. ဖဲန့ၣ် အမိၢ်ဖီၣ်ဃာ်န့ၢ်အီၤစ့န့ၣ်လီၤ. ထူနံၤတချုးလၢအယူၤလီၤလၢထံကျါဒံးဘၣ်န့ၣ်နီၤ, အဝဲအိၣ်ဘှံးအိၣ်သါဆိဖဲမဲာ်အဖီခိၣ်န့ၣ်ဧါဒီး အဝဲမံနီၤလၢအီထီလီၤဒုန့ၣ် အမိၢ်ဒုန့ၣ် ကွၢ်လီၤအမဲာ်ယါဒီးနီၤ, အမိၢ်န့ၣ် ပှဲၤဝဲဒၣ်ဒီးတၢ်နံၤကမှံဒီး ကွၢ်လီၤအဖိခွါထူနံၤအမဲာ်န့ၣ်လီၤ. တုၤလၢထူနံၤထံၣ်ထီၣ်အမိၢ်မဲာ်ပှဲၤဒီးတၢ်နံၤကမှံလီၤဒုန့ၣ် ထူနံၤသးခုဒိၣ်မးနီၤ, ဒီးထူနံၤန့ၣ် အပလၢၢ်ဘၣ်ဝဲဒၣ်ဒ်သိးဒီး အဂံၢ်သ့ၣ်တဖၣ်ဟဲပှဲၤထီၣ်ကဒါအံၤန့ၣ်လီၤ. ထူနံၤ ဂဲၤဆၢထၢၣ်လၢမဲာ်ခိၣ်ဖျိကလာ်ဒီး ယဃဲၣ်လီၤတၢ်သ့ၣ်တဖၣ်အံၤဝံၤမ့ၢ်လၢာ်ဒီး ယကန့ၢ်ဒံးတပီၢ်ဒၢ်ခွံဘ့ၣ်ညါမုၢ်. ထူနံၤန့ၣ် အဆိကမိၣ်ထီၣ်ဝဲဒၣ်ဒ်န့ၣ်ဝံၤဒီး ဖုလီၤကဒီးလၢထံကျါန့ၣ်လီၤ. ပှၤလၢအိၣ်ခိးကွၢ်တၢ်သ့ၣ်တဖၣ်န့ၣ် အိၣ်ညါဘှ့ၣ်ယုၢ်, အိၣ်ခိးကွၢ်တၢ်ညါန့ၣ် မ့ၢ်ထူနံၤကဟဲက့ၤပၢၢ်ထီၣ်စ့ၢ်လဲၣ်. ထူနံၤယူၤလီၤထံတဘျီညါအံၤ ယံာ်ထီၣ်တစဲးဖိနၤ, ကအိၣ်လၢအမံးနံး 50 မးဒီး ထူနံၤဟဲက့ၤပၢၢ်ထီၣ်လံ. ဟ့, ထူနံၤဟဲက့ၤပၢၢ်ထီၣ်လံ, ပၢၢ်ထီၣ်လံ. အသကိးဖိထီၣ်အိၣ်လၢချံပူၤန့ၣ်နီၤ, လၢအသကိးဟဲက့ၤပၢၢ်ထီၣ်လၢချံကပၤတထံၣ်ဃီန့ၣ် ဖိထီၣ်ကိးထီၣ်, ဟ့, ပၢၢ်ထီၣ်လံ, ပၢၢ်ထီၣ်လံ, လၢစုလိၤန့ၣ်ဒီးမီၤလံၤတဖျၢၣ် စ့တပီၢ်ဒၢ်ခံဘ့ၣ်တဘ့ၣ် တုၤကဒီးလၢအမိၢ်စုလိၤန့ၣ်လီၤ. မ့မ့ၢ်လၢထူနံၤဟီဒုန့ၣ် မံနီၤလီၤလၢ မဲာ်ဖီခိၣ်ခံဝီတဝီန့ၣ်လီၤ. ဟါ, အဝဲညါအံၤ တၢ်ဘှံးထီၣ်ညီက့ၢ်မုၢ်. ထူနံၤ လီၤဘှံးလီၤတီၤတုၤဒၣ်လဲာ်လၢ တအဲၣ်ဒိးမၤတၢ်မၤဝဲအံၤလၢၤဘၣ်. ဘၣ်ဆၣ်သနာ်က့ ထူနံၤ တုၤလၢအထံၣ် ဆ့ကၤကၠ့တဘ့ၣ်လၢအမိၢ်စုလိၤဘျီဒုန့ၣ် မ့ၢ်တၢ်ဂံၢ်တၢ်ဘါသ့ၣ်တဖၣ်ဟဲနုာ်လီၤဖဲလဲၣ်ဒုတဲတဘၣ်ဘၣ်. ထူနံၤ အဂံၢ်အဘါဟဲဆူၣ်ထီၣ်ကဒါအံၤဘျီဒုန့ၣ် ထူနံၤ တဲထီၣ်တၢ်လၢအသးပူၤ, အိၣ်ခိးဆိပာ်စၢၤယၤ ဆ့ကၤကၠ့ဧၢ, ခဲမနၤမး ယကသိးထီၣ်နၤဘျီဒုန့ၣ် ယကဟးပှ့ၤဒုးအီၣ်ပၠးတၢ်ဒီး ယသမူသကိးဘျီဒုန့ၣ် ယကဟးကွၢ်က့ၤလၢ ဘျဲဘျဲကွၢ်နီတထံၣ်ဧါ. အိၣ်ခိးဆိပာ်စၢၤယၤနီၤ ဆ့ကၤကၠ့နီၤ. ထူနံၤ ဆိကမိၣ်ထီၣ်ဝဲဒၣ်လၢအသးပူၤဒ်န့ၣ်ဝံၤဒီး ဃၣ်ကဒါအံၤအခိၣ်လၢပီၣ်လဲၣ်တကပၤဒီး ထူနံၤ ယူၤလီၤကဒီးထံလၢအသီတဝီကဒီးန့ၣ်လီၤ. ဟးက့ၤထီၣ်ဒီးလံ ဒီးမီၤလံၤတဖျၢၣ်, ဟ့, ပၢၢ်ထီၣ်လံ, ပၢၢ်ထီၣ်လံ. စ့တပီၢ်ဒၢ်အသီတဘ့ၣ် တုၤကဒီးလၢထူနံၤအမိၢ်အစုပူၤဒီးလံ. ထူနံၤ စံၣ်လီၤကဒီးလၢအသီတဝီ, တဝီညါအံၤ ထူနံၤအခီၣ်ဒုၣ်သၣ်ဘၣ်ဒီးပီၣ်လဲၣ်ထံတထံၣ်ဃီန့ၣ် အခီၣ်ဒုၣ်သၣ်အံၣ်စူၤထီၣ်ညီညွံကလး. ဖဲန့ၣ် ထူနံၤတဂၤ, အ့ဟ့နၤ, တမီၣ်အံၤညါဧါ, နကဆါထီၣ်ဃးဃ့ဧါ. ထူနံၤ တဲလီၤအသးဒီး သးပှံၢ်လီၤကစၢ်သးတဂၤလီၤ. နဃးဃ့ဧါ, တၢ်တစဲးတမှဲၤဖိလီၤ, ယကဘၣ်ဖူလဲၤဖူသူနၤဒုးမ့ၢ်ဝဲလဲၣ်. တၢ်တစဲးတမှဲၤဖိလီၤအံၤမးန့ၣ်, ထူနံၤမ့ၢ်ဘၣ်ဖူလဲၤဖူသူလီၤဒုး, ထူနံၤတၢ်စံၣ်စိၤတဲစိၤအၢလၢာ်လီၤသု. ဟဲဃီၤတထံၣ်အီၤ, ထူနံၤ ဖုလီၤလၢထံကျါဒီး ယူၤလီၤကဒီးလၢထံလာ်န့ၣ်လီၤ. ပှၤကိးဂၤဒဲး, ပှၤယီၤတၢ်ဖိကိးဂၤဒဲး, အိၣ်ဘှ့ၣ်အိၣ်ဘှီၣ်ဒီး အိၣ်ခိးကွၢ်လၢ်လီၤ, ထူနံၤကဟဲက့ၤပၢၢ်ထီၣ်က့ၤန့ၣ်လီၤ. လွံၢ်ဂီၤတဂီၤ, လွံၢ်ဂီၤတဂီၤဒုးလွံၢ်ပီၢ်ယၤဒီးမုၢ်အါဧၢ, အဝဲညါအံၤန့ၣ် ကတီၤပာ်စၢၤနသးနီၤ, ကန့ၢ်ဘၣ်စ့လွံၢ်ပီၢ်လီၤ. ဖဲန့ၣ်နီၤ, အသကိးဖိထီတဂၤအိၣ်လၢချံပူၤဘျီဒုန့ၣ် အိၣ်ခိးကွၢ်လီၤအသကိး ထူနံၤကဟဲက့ၤပၢၢ်ထီၣ်က့ၤအခိၣ်န့ၣ်လီၤ. ပှၤကိးဂၤဒဲး အိၣ်ခိးကွၢ်လၢ်လီၤထူနံၤကဟဲက့ၤပၢၢ်ထီၣ်န့ၣ်လီၤ. ကဟဲက့ၤပၢၢ်ထီၣ်လီၤမုၢ်ဧါ, အယူၤထံတထံၣ်တထံၣ်န့ၣ် ဘၣ်ကိးထံထံၣ်န့ၣ် အမံးနံး 40, ဘၣ်ကိးထံထံၣ်န့ၣ် ဘၣ်ကိးဂီၤဂီၤန့ၣ် အမံးနံး 50, ဘၣ်ကိးဂီၤဂီၤမးန့ၣ် အမံးနံး 60 အိၣ်ဒံးတမ့ၢ်ဧါ. ဖိထီၣ်တဲယါန့ၣ်ဘျီဒုန့ၣ်နီၤ, မ့မ့ၢ်လၢထူန့ၣ်အမိၢ်အီၤဒုန့ၣ် ဆိၣ်ဝဲဒၣ်ဖိထီၣ်လၢ တရံးဆၣ်ဖိဧၢနီၤ, ဆိၣ်ဖိထီၣ်ဒ်န့ၣ်ဘျီဒုန့ၣ်နီၤ, ထူန့ၣ်အမိၢ်တဂၤနံၤထီၣ်ဝဲဒၣ်န့ၣ်လီၤ. ပကတဲယါလဲၣ်နီၤ, အဝဲသ့ၣ်အလုၢ်အလၢ်န့ၣ်ကန့ၣ်လီၤနီၤ, ဆိၣ်လီၤသးနၤအံၤသ့ၣ်န့ၣ် တပာ်တၢ်နီတမံၤဘၣ်ယါဒီးနီၤ, ကန့ၣ် ပကတဲလၢအဝဲသ့ၣ် ဘၣ်ဒီးအိၣ်မူလုၢ်လၢ်ကန့ၣ်လီၤနီၤ, နၤဆိၣ်လီၤသးယၤဆိၣ်လီၤသးနၤအံၤသ့ၣ်န့ၣ် တဘၣ်တၢ်နီတမံၤဘၣ်ယါဒီးနီၤ, ပာ်ဝဲဒၣ်ကသိးဒီး တၢ်လီၤနံၤတခါလီၤမးနီၤ, ယဆိကမိၣ်န့ၣ်. အဃိသတးဒီး အပာ်ဝဲကသိးဒီးအဒံၣ်အဖိဘျီဒုန့ၣ် ဘၣ်ဒီး အဝဲသ့ၣ်ဆိၣ်လိာ်ကွဲလီၤသးကန့ၣ်လီၤယါဒီးနီၤ, ဖဲမုၢ်ကၢၤန့ၣ်မးန့ၣ် အဆိၣ်အဖိလၢတရံးဆၣ်လီၤဒုဒီး အနံၤဘၣ်အဖိတမ့ၢ်ဧါနီၤ. အဃိသတးန့ၣ် ယဆိကမိၣ်ပှၤဖံးတၢ်မၤတၢ်လၢ ဒူသဝီပှၤယိးတၢ်ဖိသ့ၣ်တဖၣ်န့ၣ် ဘၣ်ဒီး အကဲတၢ်သူၣ်ခုသးခုလၢအဝဲသ့ၣ်ဂီၢ်တခါက့ယါဒီးနီၤ. ဖဲန့ၣ်မိၢ်တဂၤဒီး ဘၣ်ယိၣ်ဒၣ်လၢအဖိဂီၢ်က့ ဒီးအဖိန့ၢ်က့အီၤဒီးသးခုအီၤဒီးသးခုဒိၣ်ဒိၣ်က့အဃိသတးန့ၣ် လၢတၢ်သူၣ်ခုသးခုပူၤဒီး ဆိၣ်ဝဲဒၣ်အဖိဒိၣ်ဖိထီၣ်န့ၣ်နီၤ, တၢ်ဖိဒိၣ်ဖိထီၣ်တဂၤဟီဒုန့ၣ် တၢ်ဒီသကိးဒီး အဖိခွါလၢနီၢ်ဆံးခါလံကဲနီၤ. ဖိထီၣ်န့ၣ် တဲကဒီးဝဲဒၣ်, နီတကၠိၢ်ဖိဒီးဒု ကဟဲက့ၤပၢၢ်ထီၣ်လီၤ. နီတကၠိၢ်ဖိဒီး မၤကဒံမၤကဒါ, ကဲ ဘူးထီၣ်လံ. နီတကၠိၢ်ဖိဒီးဒု ကဘၣ်ဟဲက့ၤပၢၢ်ထီၣ်လီၤတံၢ်. နီတကၠိၢ်ဖိဒီး, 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 ပှၤအိၣ်ခိးကွၢ်တၢ်သ့ၣ်တဖၣ် မဲာ်ထီၣ်ဂၢၢ်လၢာ်လံ. ထူန့ၣ်အမိၢ် မဲာ်တမုာ်နါတမုာ်လၢၤဘၣ်, မဲာ်သၣ်လီၤသံလံ. အါ မုၢ်ဂၤ, ယသကိးထူန့ၣ်ကဘၣ်ဟဲက့ၤပၢၢ်ထီၣ်, ဘၣ်သ့ၣ်သ့ၣ် မ့ၢ်လၢထံလာ်န့ၣ်မ့ၢ် တၢ်ကီတၢ်ခဲတခါခါအဃဲၣ်လီၤတၢ်တန့ၢ်ဒံးဘၣ်အဃိသတးန့ၣ် တဟဲက့ၤပၢၢ်ထီၣ်ဒံးဘၣ်ဒၣ်လီၤ, ကဘၣ်ဟဲက့ၤပၢၢ်ထီၣ်ဒၣ်ဟီ. ဖိထီၣ်တဲထူန့ၣ်အမိၢ်ဒ်န့ၣ်တခီခီဒီး, ဖိထီၣ်နၤအံၤသ့ၣ်န့ၣ် အမဲာ်ချံန့ၣ် ကွၢ်လီၤတၢ်လၢထံအကျါဒီး အိၣ်ခိးကွၢ်အသကိးထူန့ၣ် အခိၣ်ကဟဲက့ၤမိာ်ထီၣ်အံၤလၢထံဘ့ၣ်ခိၣ်စ့ၢ်လဲၣ်. သကိးထူန့ၣ်ခိၣ်သၣ်ဃံ ကဟဲက့ၤဖျါထီၣ်က့ၤလၢထံဘ့ၣ်ခိၣ်စ့ၢ်လဲၣ်န့ၣ်လီၤ. သထ့သၢဂၤ, သထ့သၢဂၤအံၤ ကွၢ်လီၤနၣ်ရံၣ်ဒီး သထ့သၢဂၤအမဲာ်တမုာ်နါတမုာ်အါလၢၤဘၣ်. ပှၤယီၤတၢ်ဖိမ့ၢ်ဂ့ၤ, ပှၤဃုအီၣ်ညၣ်ဖိမ့ၢ်ဂ့ၤ, အဝဲသ့ၣ်ကိးဂၤဒဲးန့ၣ်နီၤ, အဝဲသ့ၣ်ကွၢ်ဃီၤဒၣ်လၢ ဖိထီၣ်အိၣ်တကပၤန့ၣ်လီၤ. ဘၣ်မနုၤဃိလဲၣ်, ထူန့ၣ်န့ၣ် အဝဲမ့ၢ်ဟးက့ၤပၢၢ်ထီၣ်န့ၣ် ဟးက့ၤပၢၢ်ထီၣ်ဖဲချံကပၤ, ဖဲဖိထီၣ်ဂဲၤဆၢထၢၣ်အလီၢ်န့ၣ်လီၤ. ဖိထီၣ်အတၢ်တကၠိၢ်ဖိတခါအံၤန့ၣ် တၢ်ဆၢကတီၢ်လၢာ်ဝံၤချ့မး, တကၠိၢ်ဖိအံၤဒီးလၢာ်ဝံၤဒီးလံ, နီၢ်တကၠိၢ်ဖိဒီး တၢ်ဆၢကတီၢ်လၢာ်ဒီးလံ. ဖိထီၣ်န့ၣ် တဲဟ့ၣ်ဂံၢ်ဟ့ၣ်ဘါ ထူန့ၣ်အမိၢ်လၢတဘၣ်လိာ်ကိၢ်ဘၣ်မုၢ်ဧါ, တကၠိၢ်ဖိန့ၣ်အခါက့ၤပၢၢ်ထီၣ်လီၤ. အတၢ်တကၠိၢ်ဖိတကၠိၢ်ဖိအံၤန့ၣ် နၤအံၤသ့ၣ်န့ၣ် ဖိထီၣ်တဂၤ တဲဒၣ်အကလုၢ်သီၣ်လီၤဆံးလီၤဆံးဒီး ဖိထီၣ်အကလုၢ်တနီၤလၢာ်လံ. ဘၣ်ဆၣ်သနာ်က့န့ၣ် ဖိထီၣ်န့ၣ် ဟ့ၣ်ဂံၢ်ဟ့ၣ်ဘါဒံး ထူန့ၣ်အမိၢ်, မုၢ်ဧါ, တဘၣ်လိာ်ကိၢ်ဘၣ်, နီၢ်တကၠိၢ်ဖိဒီးန့ၣ် အဟးက့ၤပၢၢ်ထီၣ်လီၤမုၢ်ဧါ. ဖိထီၣ်အတၢ်တကၠိၢ်ဖိသ့ၣ်တဖၣ်အံၤ တဘျုးကၠိၢ်ညါလံနီၤ. မုၢ်ဘိကလီၤနုာ်လံ, ပှၤကိးဂၤဒဲး ကွၢ်မုၢ်အတၢ်လီၤနုာ်လၢပီၣ်လဲၣ်အမဲာ်ဖံးခိၣ်အံၤဒီး ဖဲန့ၣ် တၢ်သီၣ်ထီၣ်လၢ ဖိထီၣ်တကျးထီၣ်အထးခိၣ်ဖးဒိၣ်ဒီး ယသကိးထူန့ၣ်, ယသကိးထူန့ၣ်တဟးက့ၤပၢၢ်ထီၣ်လၢၤဘၣ်. ထူန့ၣ်မိၢ်တဂၤ အမဲာ်ချံန့ၣ် ကွၢ်ဃီၤဒၣ်လၢပီၣ်လဲၣ်အမဲာ်ဖံးခိၣ်ဖဲ အဖိခွါထူန့ၣ် ကဟဲက့ၤဖျါထီၣ် ကဟဲက့ၤပၢၢ်ထီၣ်အလီၢ်န့ၣ်လီၤ. တုၤလၢဖိထီၣ်ကိးပသူထီၣ်ဒီး တဲထီၣ်ဒ်န့ၣ်ဘျီဒုန့ၣ် ထူန့ၣ်မိၢ်တဂၤ ကိးပသူထီၣ်လၢ ဖိထီၣ်, ထူန့ၣ်အမိၢ်တဂၤ ကရီကဒး လဲၤစံၣ်ဃီၤလၢထံအကျါန့ၣ်လီၤ. ဖိဒိၣ်, ဖိထီၣ်, နသကိး, နသကိးတဟးက့ၤပၢၢ်ထီၣ်လၢၤဘၣ်. မၤဒ်လဲၣ် တၢ်ဖိဒိၣ်ဖိထီၣ်. ဖိခွါ, ဖိခွါထူန့ၣ်ဧၢ, ဖိခွါထူန့ၣ်, ဖိခွါ, ပှၤမၢဖိဧၢ, ပှၤမၢဖိ, တရံးဆၣ်ဖိ, ဖိခွါထူန့ၣ်, ဖိခွါ, ဆ့ကၤလၢနအဲၣ်ဒိးသီၣ်, ဆ့ကၤလၢနအဲၣ်ဒိးသီၣ်တဘ့ၣ်, နတသီၣ်လၢၤယၤဖိခွါ, ဖိခွါတုၤန့ၣ်, သီၣ်ထီၣ်နဆ့ကၤသၢဖိခွါ. မိၢ်တဂၤ တၢၢ်လီၤဝဲဒၣ်ဆ့ကၤကၠ့, ဆ့ကၤကၠၤက့ၤတဘ့ၣ်အံၤလၢထံအကျါန့ၣ်လီၤ. ဆ့ကၤကၠ့တဘ့ၣ်အံၤ လီၤတဲာ်လၢထံအကျါဒီး လီၤစုၣ်လၢထံကျါ ကယီကယီန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီ မုၢ်ဂၢ်ဖါတံၢ်ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.